ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ကဲတဲပၠးကဒီးန့ၢ်သုလၢဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်ဒီး ကယီၢ်ခိၣ်တီလၢပှၤအၢဖိဖးမိၢ်ပၠး, ပှၤအၢဖိဖးမိၢ်ပၠးနၤနီၤ. တၢ်တဲဖိတဖျၢၣ်န့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နၤ, သဝီဖိတဖျၢၣ်နာ်က့သ့ၣ်ဂ့ၤန့ၣ် တၢ်တဲဝဲဒၣ်အိၣ်သူၣ်လီၤသးလၢနံၤခိၣ်ပှၢ်လၢ်ကျါအံၤလီၤ. ပှၤဒူဖိသဝီဖိန့ၣ် တၢ်တဲဝဲဒၣ်ဆိလီၤခိၣ်ဒီးမၤကစုအီၣ်ကစု, အိၣ်ဒၣ်တၢ်ဖံးအီၣ်မၤတၢ်လၢကစၢၢ်ခိၣ်ကလိကျါ, တၢ်ဃုအီၣ်ဃးနာ်က့သ့ၣ်အိၣ်လၢခ့ပူၤလၢပှၢ်ပူၤ အိၣ်လၢထံဖိကျိကွၢ်ခံ အိၣ်ဒၣ်တၢ်သ့ၣ်ရဲၣ်နီၤ. ဒီးပှၤဒူဖိသဝီဖိတနီၤနီၤန့ၣ် ဘုၣ်အီၣ်ဒီးထိၣ်ဘုၣ်အီၣ်ဒီးဆီဒီးကျီၢ်ဒီးပနၢ်ယဲန့ၣ်, တၢ်မၤမ့မ့ၢ်လၢသဝီသးပှၢ်ဒီး တၢ်တဲဝဲဒၣ်အမံၤအသၣ်ဒီး တၢ်တဲတဖျၢၣ်န့ၣ် ပှၤတကိးဝဲနီတဂၤယဲဘၣ်, ပှၤကိးဖဲဖးမိၢ်ပၠးတဂၤအံၤလီၤ. သဝီသးပှၢ်မံၤဒီးတကိးဝဲ, ပှၤဂုၤပှၤဂၤဒီးတကိးဘျီဒီး ပဟးယုၢ်ကြီနွညီတၢ်တဘၣ်ယဲဘၣ်နၤနီၤ. အဃိန့ၣ် တၢ်တဲဝဲဒၣ်ပှၤဒူဖိသဝီဖိဖျၢၣ်န့ၣ် ခီၣ်ထံးန့ၣ်အိၣ်ဝဲပှဲၤဒီးတၢ်မုာ်တၢ်ခုၣ်န့ၣ် တၢ်ကိၢ်တၢ်ဂီၤတၢ်ဘၣ်ပျံၤဘၣ်ဖုးလၢအဂုၤအဂၤဒ်တအိၣ်ဘၣ်, မၤကစုအီၣ်ကစု မၤဝဲဒၣ်ဘှီဘှီ ဘှီဘှီနၤဧၢ. ပှၤမၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ဘၣ်တဘျီန့ၣ် တၢ်တဲဝဲဒၣ်န့ၣ် လၢသဝီနၢ်ပၤထံးန့ၣ် ပှၤဟဲလီၤဒၣ်အိၣ်ဒၣ်ဖဲန့ၣ်ခံဂၤနၤ, ဟဲလီၤဒၣ်ခံဂၤန့ၣ် ဟဲလီၤဝဲဒၣ်ဘူးထီၣ် ဘူးထီၣ်ဘူးထီၣ်လီၤန့ၣ် ဟဲလီၤတုၤလၢသဝီပူၤလီၤဒီး ဘၣ်ဝဲဒၣ်ပှၤဒီမါဝၤခံဂၤနၤဧၢ. အဝၤန့ၣ် တၢ်တဲဝဲကအိၣ်ဒၣ်နံၣ် 30 ဘျဲၣ်ဘျဲၣ်, အမါဒီးကဘၣ်တခွ့တခွီမ့ၢ်ဘီၣ်ဒီး နာ်က့သ့ၣ်ကဘီန့ၣ် အဝၤနံၣ် 2 နံၣ်အံၤ, အမါန့ၣ်အိၣ်ဒီးအဖိခွါဖိတဂၤ, အဖိခွါန့ၣ်အိၣ်ဝဲဒၣ် 2 နံၣ်ဘျဲၣ်ဘျဲၣ် 3 နံၣ်လီၤ. အမါန့ၣ်ကၠီဝဲဒၣ်အစုလိၤ, အဝၤန့ၣ်တၢ်တဲဝဲဒၣ်ပှၤ အမဲာ်သၣ်န့ၣ်ဖျါကွၢ်တံၢ်ကွၢ်တံၢ်ယဲနၤဧၢ. ဟဲလီၤတုၤလၢသဝီပူၤလီၤဒီး ဟးကးဝဲဒၣ်သဝီသးပှၢ်န့ၣ် အဟံၣ်အဃီအိၣ်ဖဲလဲၣ်ဖဲလဲၣ်ဖဲလဲၣ်, ဒီးပှၤနဲၣ်ပၠးသဝီသးပှၢ်န့ၣ် အဟံၣ်အိၣ်ဖဲန့ၣ်ဖဲန့ၣ် လဲၤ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 တုၤလၢသဝီသးပှၢ်ဟံၣ်ခီၣ်ထံးလီၤဒီး နကိးဝဲဖါတံၢ်သဝီသးပှၢ်, ဝဲသဝီသးပှၢ်, မတၤဟဲကိးတၢ်လီၤ. ပှၤတမှံၤဖါတံၢ် လဲၤထီၣ်တဲသကိးနၤတစဲးဖိကသ့ယၤ, တသ့မ့ၢ်တၢ်တဲအဖိဒိၣ် ဟဲထီၣ်ဟဲထီၣ်ဒံးဒဲး. တဘျီန့ၣ် တၢ်တဲဝဲဒၣ်တၢ်တဂၤန့ၣ် လဲၤထီၣ်လၢဟံၣ်ပူၤဒီးအဖိဒီးအမါန့ၣ် လဲၤထီၣ်တုၤလီၤဒီး သဝီသးပှၢ်အမါန့ၣ် ပာ်လီၤဝဲနဲထံဖိနိဖိထံချီမနၤချီဒီး တဘျုးတၢ်ယၤ ဒီးသဝီသးပှၢ်ကွၢ်ထီၣ်ဒီးဖိလီၤ တၢ်တဲအဖိဒိၣ်, ဒီးတၢ်အံၤဘၣ်ထံၣ်ဘၣ်မဲာ်သၣ်မဲာ်နါနီတဘျီဘျီလီၤဒ်ဒဲးတၢ်အံၤ, နအိၣ်ဒီးဒူ နအိၣ်ဒီးနသဝီဒီးဖဲလဲၣ် တၢ်နဲၣ်ကျဲကက့ၤဒီးဖဲလဲၣ်ဖိဒိၣ်. အိၣ်ဒီးဒူသဝီဒီး ကိးပၠးဒီး ကဘၣ်လၢန့ၣ်လၢန့ၣ်က့ဒီး, မ့ၢ်တဲတၢ်မ့ၢ်တၢ်တီ တဲတၢ်လံၣ်တၢ်လီဒီး တဲတဘၣ်ယံၤဘၣ်, ကွၢ်ဒီးတၢ်တဲအီၤဖါတံၢ် ပှၤအိၣ်ဒီးကစၢ်ဒူကစၢ်သဝီဒီး ဖံးအီၣ်တၢ်မၤတၢ်စ့ၣ်တပျဲၢ်ဘၣ်နၤ ဒီးတၢ်သူၣ်တၢ်ဖျးယပၢ်ဒီး တမံၤတမံၤဒီး ကဟဲအိၣ်ဖဲနဒူနသဝီမ့ၢ်နကအဲၣ်ဒိးယဲၢ်တၢ်တဲအီၤဖါတံၢ်, ပှၤမ့ၢ်အါဒ်တၢ်ဘျုးဖးဒိၣ်နၤ. ဒီးသဝီသးပှၢ်ဒီးကွၢ်ဒီးဃဲးဃဲး ဟီၣ်ခိၣ်ကပ့ၤလီၢ်ဒီးတၢ်တၢ်တ့လီၤလၢပှၤကညီပှၤဟီၣ်ခိၣ်ဖိကဘၣ်အိၣ်ဝဲယဲလီၤ. ဒီးခံမံၤတမံၤဒီးအသဝီလၢတမ့ၢ်လၢသဝီဖးဒိၣ်ယံၤဘၣ်, ပှၤကဟဲအိၣ်ခံဒူၣ်သၢဒူၣ်နာ်က့သ့ၣ်ဒီး ကမ့ၢ်လၢကဘံဘူစၢၤသၢထၢန့ၣ်တဲက့ပၠးလဲၣ် သဝီသးပှၢ်န့ၣ်ဆိကမိၣ်ဝဲဒၣ်. ဒီးဖိဒိၣ်တဂၤဒီးတၢ်တဲအီၤဒ်ဒဲး နအိၣ်မ့ၢ်မုာ်အိၣ်မး တၢ်တဲအီၤဒ်ဒဲး ဘၣ်နီတမံၤဝဲလဲၣ်. ဒီးတၢ်လီၢ်တၢ်ကျဲဒီး ကွၢ်လၢနဘၣ်သးတကွဲးန့ၣ် မ့တမ့ၢ်ပှၤတၢ်လီၢ်တၢ်ကျဲဘၣ်ဒီး နဘၣ်သးဖဲးလဲၣ်ထဲလဲၣ်လဲၣ်ထီၣ်လီၢ်ဒီး ကွၢ်လၢနမၤကဲအီၣ်ကဲန့ၣ်ဧါ တၢ်တဲအီၤ. အီၤအၢဒီးတၢ်တဲအီၤဖါတံၢ်, တဘျီန့ၣ်တဲသကိးဝဲဒၣ်ဒီးသဝီသးပှၢ်န့ၣ် တဲသကိးသဝီသးပှၢ်ဝံၤန့ၣ် တၢ်တဲတဘျီဒီးသဝီသးပှၢ်န့ၣ် တၢ်တဲဝဲဒၣ် ဟ့ၣ်အီၤခွဲးလီၤန့ၣ် ဖါပျဲၢ်န့ၣ် လဲၤတ့ထီၣ်ဝဲဟံၣ်လၢဒဲဖိကၠီၣ်ဒ်သိးဟံၣ်န့ၣ် လၢသဝီနၢ်ပၤထံးန့ၣ် တဘိတယံၤဒီးအဝဲဒၣ်တယံၤဒီးသဝီ ပှၤဒူဖိသဝီဖိဟံၣ်ထၢန့ၣ်တဲယဲၢ်ဘၣ် မ့ၢ်ဘၣ်လဲၤအိၣ်လွံၢ်ပနံးယဲၢ်ပနံးလီၤ. မၤဖဲသဝီဃၢၤတီတီယဲၢ်လီၤနၤ. တဘျီန့ၣ် တၢ်တဲအိၣ်ဒၣ်ဒီဖိ ဒီဖိမိၢ်ဒီဖိပၢ်သၢဂၤန့ၣ် တၢ်ပိာ်ခွါတဂၤဒီးပှၤကိးဝဲမံၤလၢတၢ်တဲဝဲဒၣ် အဝဲဒၣ်ဖးမိၢ်ပၠး, ဖးမိၢ်ပၠးနၤ, ဖးမိၢ်ပၠးန့ၣ် တၢ်တဲဝဲဒၣ်တမ့ၢ်ပှၤကညီလၢကလီၤကျါထါဘျါအံၣ်စပရ့ဘၣ်. ပှၤတဂၤန့ၣ် ကဲဒၣ်ပှၤကညီဒီးလၢပှၤသူၣ်တဂ့ၤသးတဝါဘၣ်နၤ. အီၤန့ၣ်တၢ်တဲဝဲဒၣ်အသူၣ်ဖျဲၣ်သးဖျဲၣ်ဂ့ၤမး, ခံမံၤတမံၤန့ၣ် အဖိအမါန့ၣ် အမ့ၢ်တဲဝဲဒၣ်န့ၣ် အတၢ်မ့ၢ်ဘၣ်သူဒီးကဘၣ်သူ, မ့ၢ်ဘၣ်ဝါဒီးကဘၣ်ဝါ, မ့ၢ်တဲလၢမၤတဂ့ၤန့ၣ်မၤတဂ့ၤ, မ့ၢ်တဲလၢဟီၣ်တဂ့ၤန့ၣ်ဟီၣ်တဂ့ၤ, တၢ်အဲၣ်မ့ၢ်တဘၣ်နၢ်ပူၤဘၣ်န့ၣ် တၢ်တဲဝဲဒၣ် မ့ၢ်ဘၣ်မၤဒၢၣ်ဒီးမၤဒၢၣ်လီၤ, ပိာ်မုၣ်ပိာ်မၢၤသ့ၣ်ခဲလၢာ်, မ့ၢ်ဘၣ်ကၠီၤခိၣ်ကၠီၤခိၣ် ဒဲမဲာ်ဒဲမဲာ်ထုးနၢ်တူၢ်တံၢ်ယီၢ်တံၢ် ဝဲးတပျၢၤဝဲးတပျၢၤနာ်က့သ့ၣ် အဝဲယါကၠီလီၤဝဲ စုဆူၣ်ခီၣ်ဆူၣ်ဘၣ်. အဲၣ်မၤနာ်က့သ့ၣ်န့ၣ် တမ့ၢ်လၢအဲၣ်လၢကဟုကယာ် ကမၤဒ်သိးအီၣ်ဒ်သိးမ့ၢ်ဘၣ်, အဲၣ်လၢကမၤဒူးမၤဒၢလံနကပၤအံၤလီၤ. တၢ်လၢဟီၣ်ခိၣ်ချၢအံၤ ပှၤအါဂၤအါမံၤလီၤမး. တၢ်ခါဒီးထံၣ်ဘၣ်လၢမဲာ်သၣ်အိၣ်ယဲ တၢ်မၤကၠီသူကၠီဝါဒီး တကိးပၠးညါမံၤဘၣ် တၢ်ခါအိၣ်မး တၢ်လၢတၢ်သ့ၣ်တဖၣ်န့ၣ် ပှၤနၤ တၢ်တဲဝဲဒၣ်ဖးမီၤပၠးန့ၣ်ဒ်န့ၣ် အကဲဒၣ်ပှၤကညီတဂၤလၢပှၤဂဲၤတၢ်အူတၢ်ပီယဲနၤ, တၢ်မၤတၢ်အူတၢ်ပီဆူၣ်တလဲၣ်တဆူၣ်တလဲၣ်သ့ၣ်ညါဘၣ်. တဘျီန့ၣ် တၢ်တဲဝဲဟဲအိၣ်ဝဲသီသီဒီး မၤသးတၢ်တၢထီၣ်တၢလီၤတအိၣ်ဘၣ်နၤ, ဟဲအိၣ်ဝဲက့ၤန့ၣ် ဘၣ်ဒီးကပှဲၤထီၣ်တလါဖိဧါ. ဝဲဒီးပှၤဒူဖိသဝီဖိန့ၣ် နၢ်ဟူထီၣ်ဝဲလၢအဟံၣ်န့ၣ် တၢ်သီၣ်ညါပၢလၢလၢပၢ်လၢ်လၢ် မ့ၢ်တပၢနီၣ်ဒိယူၤလၢ မ့ၢ်နၤသီၣ်နၤသဲးသ့ၣ်ညါဘၣ် အမါန့ၣ်ဟီၣ်ကိးပသူ ဒီးပှၤလဲၤဝဲလၢဟံၣ်အိၣ်ဘူးလီၤသ့ၣ်ရၢၢ်ဒီးကနၣ်ဒီးဖဲလီၤဒီးနတၢ်အံၤ ဒီးတၢ်ဒီမါဝၤခံဂၤဒီးဖဲလဲၣ် ဟဲအိၣ်ဒီးတယံာ်ဒီးဘၣ်ယၤဒူပူၤသဝီပူၤ ပှၤတဒိးဆိးက့လိာ်ပှၤသးမး ပှၤနီၢ်ဒီမါဝၤဒီးပှၤနၢ်ပၢၢ်လိာ်သးဒီး ဒ်လဲၣ်ဒ်လဲၣ် ကမၣ်ကလဲၣ်ကမၣ်ကလဲၣ်ဒီး ဒီမါဝၤတၢ်ဂ့ၢ်န့ၣ်ဒီး တဲလၢလီၢ်မံခိၣ်ဒီး တဲကစုကစု တဲလီၢ်မံခိၣ်တမ့ၢ်တဲလၢဝဲမံဝဲနီၤ တဲက့ၤလၢတၢ်သ့ၣ်ညါနၢ်ပၢၢ်တပၤဟီ ပှၤတဲသးကစုကစု မ့တမ့ၢ်ဒီး အိၣ်လၢဟံၣ်ပူၤနာ်က့သ့ၣ် မ့ၢ်အ့ၣ်သးနာ်က့သ့ၣ်ဒီး အ့ၣ်သးဖဲကြၢးဖဲကြၢး ပှၤဝဲမၤတၢ်ခါန့ၣ် ဝ့ၢ်တပၢၤနီၣ်ဒိယူၤ ဝ့ၢ်တၢ်တွဲဃီမနၤဃီတကျၢၤကၠီဒီး ပှၤပှၤသဝီဖိတူၢ်တပှဲၤနၤ ပှၤလဲၤတဲကျၢၤဝဲတဝီသးပှၢ်န့ၣ် ပှၤလဲၤတဲကျၢၤတဝီသးပှၢ်န့ၣ် တၢ်တဲပှၤဒီပုၢ် နလဲၤကွၢ်ဝဲဒၣ်နဖိဒိၣ်တဒၢးန့ၣ် တထံၣ်ယဲနၤ ပှၤသီတဒၢးန့ၣ် ဒီးမၤဒီးဝဲကလဲၣ်ဒီး မ့ၢ်အ့ၣ်လိာ်သးမၤကွၢ်လိာ်သးကလဲၣ် လဲၤကွၢ်တထံၣ်တဝဲဒၣ် တဘျီတဝီသးပှၢ်ဒီးပှၤဒူဖိသဝီဖိမ့ၢ်ဃုဂၤနွံဂၤလွဲ လွဲလွဲလွဲတုၤလၢဟံၣ်ခီၣ်ထံးန့ၣ် တၢ်သီၣ်အမါန့ၣ် ဟီၣ်ညါဟု ဝဲတဘျီန့ၣ် တၢ်တဲဝဲဒၣ်ဒီးဖျီဖိဒိၣ် တဝီသးပှၢ်တၢ်တဲအီၤ သုမၤမနုၤလဲၣ်ဒၣ်န့ၣ်ဒ်တဲ သီၣ်ပၢလၢလၢပၢ်လၢ်လၢ်တၢ်လၢတၢ်န့ၣ်ဒီး အတိၢ်အနၢ်လၢပှၤကညီလၢဟံၣ်ခိၣ်ဟံၣ်ဃၢၤယဲဒီး ဖါတံၢ်လီၤထီၣ်စဲးဖိနီၤ အဟဲထီၣ်ဟဲထီၣ်တၢ်တဲအီၤ ဖါတံၢ်ဘၣ်နီတမံၤဘၣ် ဟဲထီၣ်ဒီးတဝဲ အချံမုာ်မးနၤ ဖးမီၤပၠးန့ၣ် တဘျီန့ၣ် တဝီသးပှၢ်လဲၤထီၣ်ဟံၣ်ပူၤန့ၣ် လဲၤထီၣ်တုၤလၢဟံၣ်ပူၤန့ၣ် ကွၢ်ဃီဖးမီၤပၠးအမါန့ၣ် ဒီးတဝီသးပှၢ်ဒီးပှၤဒူဖိတဝီဖိန့ၣ် ပှၤသူၣ်ကညီၤသးကညီၤ အမါန့ၣ်အမဲာ်သၣ်အုၣ်လၢမနၤအုၣ်လၢ တၢ်တွဲမဲာ်တဲာ်ခီတဲာ်န့ၣ် ခိးသၣ်ဃံဖုရုာ်ဖးရၣ်လူၤဒီးကွ့လၢပာ်ကၠါကလၤ ဒီးသွံၣ်လီၤပှီၤယံၤ ဒီးအဖိန့ၣ်ဟီၣ်ဖဲအမါဟုလာ်ပူၤန့ၣ် အဖိခွါန့ၣ် တၢ်ဟီၣ်ညါငဲၤငဲၤငဲၤတၢ်ဖိသၣ် ဒီးတဝီသးပှၢ်တၢ်တဲအီၤပျီအဖိဒိၣ်နမၤနမါယလဲၣ် တၢ်အံၤဒီမါဝၤဒီး လဲၤဒ်သိးက့ၤဒ်သိးတၢ်အံၤ ဒီးမၤဝဲလီၤသးကဲန့ၣ်တဂ့ၤသ့ တမ့ၢ်လၢပှၤယံၤပှၤယီၤဘၣ်ဖိဒိၣ် တမ့ၢ်လၢပှၤယံၤပှၤယီၤဘၣ်ဒီးမ့ၢ်တၢ်တဲအီၤဖါတံၢ် ပှၤဘၣ်ဆၣ်သနာ်က့သးမါန့ၣ် ပှၤ တၢ်ဖီအီၣ်မ့ၤန့ၣ် ပျဲၤမ့ၤ အကဖီန့ၢ်ထွံၣ် အကဖီန့ၢ်ထီၣ်ဟါ ဖီဒီးမ့ၤန့ၣ် မ့ၢ်ပျဲၤမးတဘၢဘၢန့ၣ်ဒီး ပှၤအီၣ်ကလီၤလၢတၢ်တဲအီၤ ဒီးတၢ်တဲအီၤဖိဒိၣ် မ့ၢ်ပျဲၤမ့ၢ်ဖှဲးလီၤဒီး တမ့ၢ်တၢ်လၢအရ့ဒိၣ်မးဒ်တဲ မ့ၢ်ပျဲၤတဘျီခီၣ်ဒီးတၢ်နမါဒီးအိၣ်ဒီးဖိလၢဟုလာ်ပူၤတၢ်ညၣ်ယဲန့ၣ် ဘျီခီၣ်ဖီတ့ၢ်အီၣ်တၢ်တၢ်တိၢ်အီၣ်ယၤဘၣ်သးပ့ၤနီၣ်ကွၢ်ယဲန့ၣ်အိၣ်လီၤန့ၣ် ဒီမါဝၤန့ၣ် ကဲဒၣ်ပျ့ၤဒီးမဲာ်လီၤတၢ်တဲအီၤ တပၢၤဒီးနီၣ်ဒိလီၤ ဘျီခီၣ်န့ၣ် ဘၣ်ထံးလီၤသးသီၣ်အိၣ်လီၤ ဒီးတၢ်ဂ့ၢ်ဒ်န့ၣ်ဃီဒီး ဒီမါဝၤသ့ၣ်မတၤဒီး မ့ၢ်တဲအါလိာ်သးသ့ၣ်မတၤကစုကစု မ့ၢ်တဲဒီးတဲဖဲဘၣ်သ့ဘၣ်ဘၣ်ယၤ ဘၣ်မၤတုၤလၢစုတုၤလီၤခီၣ်တုၤညီဘၣ်ဒီးတပ့ၢ်ဘၣ် တၢ်တဲအီၤဖိဒိၣ် တၢ်ဟူးတၢ်ဂဲၤဝဲတပ့ၢ်ဘၣ်ထံတဲ ဒီးတၢ်တဲအီၤဖါတံၢ်ဘၣ်နီတမံၤဝဲလဲၣ် ဒီးလၢခံဒီးပကတဲသးသ့သ့ဘၣ်ဘၣ်ယၤနီၤ ဝံသးစူၤညါကိးဒဲးယၤ ပှၤဝဲဖျဲးစ့တံနၤ တဝီသးပှၢ်ဒီးပှၤဒူဖိတဝီဖိဒီး ဒီးပှၤတဲလၢသ့သ့ဘၣ်ဘၣ်ယဲ ဒ်သိးဒီမါဝၤသုတအ့ၣ်လိာ်သးတဂ့ၤဒီး ကမုာ်လိာ်သးကအဲၣ်ကကွံလိာ်သးအဂီၢ်ယၤ ပှၤဒူဖိသဝီဖိတဲနၤတဲယၤတဲပှၤ အဝဲအၢၣ်လီၤဝဲတဲတၢ်မၤသးနံၤကမူၣ်ကမူၣ်ဒ်သိးလၢသ့ၣ်ညါနၢ်ပၢၢ်ထီၣ်လံမးနီၤ ဒ်အပီၢ်ယၢ်လီၤသးလံ ပျဲဖိဒီးတဝီသးပှၢ်ဒီးပှၤဒူဖိသဝီဖိက့ၤ တဝီသးပှၢ်ဒီးပှၤဒူဖိသဝီဖိက့ၤတလၢလံဧါ တလၢလံန့ၣ် ဖးမီပၠးဂဲၤထၢၣ်လံနၤ ဟဲဃီၤပြီပြီတၢ်မၤတကိးပသူဖးဒိၣ်လၢၤဘၣ် နမုၢ်ပှၢ်တဘိန့ၣ် ယတဲနၤဟီၣ်ကိးပသူဒိၣ်ဒိၣ်တမံၤဧါ မၤမဲာ်သၣ်ဟီၣ်ကၠါယၤ တဘျီန့ၣ် ကဂီၤဝဲမၤမဲာ်သၣ်န့ၣ် ဒဲးဝဲဖး ဒီးမၤတၢ်တဲအီၤဒီးပှၤဖုဖုဧၢ မၤဝဲကဲန့ၣ်တဂ့ၤ နကသီၣ်ဒိၣ်ဒိၣ်ဧါ နကသီၣ်တကသးဒီကိးဒိၣ်ဒိၣ်ဧါ ဘျီန့ၣ်က့ၤပျၢ်ဝဲမၤကီးန့ၣ် ပှၤအမါန့ၣ် မဲာ်မဲာ်ဘှီၣ်ဘှီၣ် မဲာ်မဲာ်ဘှီၣ်ဘှီၣ်နၤဧၢ အဝဲက့ၤပျၢ်က့ၤပျၢ်န့ၣ် နမၤတၢ်လီၢ်ခံဘျီနီၤနဟါ ယမ့ၢ်တဲလီၤန့ၣ်တဲနၤ လၢတၢ်ဘၢၣ်စၢၤန့ၣ် နတဘၣ်လိၣ်ဖျးတၢ်ကတိၤတဂ့ၤ ယတဲမ့ၢ်ဝံၤနမ့ၢ်ဘၣ်တဲန့ၣ်တဲ ဖီအီၣ်မ့ၤဖီအီၣ်ထံန့ၣ် ကဲထီၣ်ပိာ်မုၣ်ပိာ်မၢၤန့ၣ် တလီၤတိၢ် တလီၤတံၢ်လီၤဆဲးဘၣ် နဝါ ဘၣ်မၤသံနၤမ့ၢ်ဝဲလီၤဟါ ဝဲဒီမါဝၤဝဲဆီၣ်ပျံၤဆီၣ်ဖုးန့ၣ် တၢ်ကနၣ်ဃီယဲဒီး သူကညီၤဝဲသးကညီၤဝဲဒီးအဖိအမါယဲ ဝါ ဘၣ်မနုၤဃိလဲၣ်န့ၣ် တၢ်လၢပိာ်မုၣ်နာ်က့သ့ၣ်တၢ်တဲဝဲဒၣ်န့ၣ် တုၤလၢထီၣ်ပှၢ်လီၤဒုးဘၣ်ပျးဝဲဒၣ်အဖိအဝၤခံလီၤ. လၢညါတထီၣ်ပှၢ်တဘၣ်ခါန့ၣ် အိၣ်ဒီးမိၢ်အိၣ်ဒီးပၢ်ဒုး ပကတဲမးလၢမိၢ်လၢပၢ်ဒုး ကဟုကယာ်ဖီဂ့ၤမး ဖိမုၣ်ဂ့ၤဖိခွါဂ့ၤ နၢ်က့ၣ်ဂ့ၤ နၢ်လိၤဂ့ၤန့ၣ် မိၢ်ပၢ်န့ၣ် အဲၣ်ကဟုကယာ်ထီဘိလီၤ. မ့ၢ်ဘၣ်အ့န့ဒီးအ့န့ မ့ၢ်ဘၣ်တီၢ်နာ်က့သ့ၣ်ဒုး တဒ်သိးလၢဖိဝၤမၤဒၢၣ်ကန့ၣ်တမံၤဘၣ်. ခါခါဒီးဆိကမိၣ်သးန့ၢ်ဒီးပိာ်ခွါဒီး ပှၤကကဟုကယာ် ဘၣ်ဆၢဘၣ်တၢ်နနးဒိၣ်န့ၢ်အလီၢ်လီၤန့ၣ် ပှၤမါန့ၣ်တၢ်တွဲမဲာ်ထံလီၤ, နသးဘၣ်ဖှီၣ်ဝဲက့ၤ ဘၣ်ဒီးဟံးဝၤတဂၤဒ်ကမၣ်ဖးဒိၣ်ညါ ဒီးလၢညါနီၢ်ကသ့ၣ်ဒ်ပိာ်ခွါတနီၤနီၤဒ်တချုးဟံးဝဲဒ် အဘၣ်ဖျဲဖးစ့ယၤဒီး ယဒ်သိးလၢညါယတဟံးမး ယမါဒွးခါယဖျဲစ့ယနၤဧၢ, ယဖျဲလၢယဖီတၢ်သ့က့န့ၣ်က့န့ၣ်က့ဘၣ် တုၤလၢအမၤဒ်ဖီတၢ် တဘၣ်နီတမံၤဒီး ဖီအီၣ်မ့ၤတကပၢၤ ဆီချီထံ, ဖီအီၣ်ချီအီၣ်ဆီဒံၣ် ဒီးအီၣ်ဟံၣ်ကၠိထံမး ဖီမးတဘၣ်ဒီးပှၤ ဘျီဃီပှၤအ့န့ၣ် ယကိးကစုက့လီၤ မံၤဝဲန့ၣ် ပှၤဒီမါဝၤန့ၣ် ဘၣ်နၢ်ပၢၢ်လိာ်သးယနၤနီၤ ဘျီဃီဒီး တၢ်တဲပိာ်တဲအါတသးဝံၤလီၤ. ပှၤတဘျီန့ၣ် တၢ်တဲဝဲဒၣ်အဝၤန့ၣ် တဲအါတဲစၢၤလီၤဘၣ်. တဘျီန့ၣ် တၢ်တဲဝဲပှၤဟံၣ်ဖိဃီဖိတဒူၣ်န့ၣ် တၢ်တဲဝဲဒၣ် မ့မ့ၢ်အမါန့ၣ် တၢ်တဲဝဲတသီခံသီန့ၣ်ဟီၣ်တဘျီ တသီခံသီန့ၣ်ဟီၣ်တဘျီ, တၢ်မၤပှၤတဝီသးပှၢ်ဒီးပှၤဒူဖိတဝီဖိလဲၤတဲဝဲတဘျီဘျီညါ တဲတဘျီဘျီဒီးဘၣ်လီၢ်လီၤ တဲခံဘျီဘျီဒီးဘၣ်လီၢ်လီၤလီၤပှၤ, တဝီသးပှၢ်တဲဃုာ်ဂ့ၤတကဲလၢၤယနၤ, ပှၤတဲဃုာ်ဂ့ၤတကဲဘၣ်လီၤ ပှၤတမၤဘူးမၤတံၢ်ဝဲသ့ၣ်ဟံၣ်ဖိဃီဖိလီၤယဘၣ်, တၢ်မၤတဘျီဃီဒီးပှၤဒူဖိသဝီဖိသ့ၣ် ပှၤတၢ်ကတၢၢ်လီၤတနီၤနီၤ တၢ်ကတူာ်ကတၢၢ်ဒိၣ်တလီၤလၢပှၤအိၣ်တမုာ်ပှၤအိၣ်တယုၢ်ယဘၣ်, တၢ်မၤပှၤမၤတဘၣ်ဘၣ် ပှၤဆိလီၤခိၣ်ဒီးပှၤတဲဝဲအဂ့ၢ်န့ၣ် ပှၤတဲအီၤဝဲဒီမါဝၤခံဂၤန့ၣ် ဒီးအဝၤတဂၤမၤဒၢၣ်ပသ့ထံးဒီးအမါတဂၤဘၣ်ယၤ အမါန့ၣ် အတၢ်ဒိၣ်ပိာ်မုၣ်ဖးဂ့ၤညါယ့ၤ, ဒီးခံမံၤတမံၤအတၢ်ခုဂ့ၤမး, လဲၤဖျါသ့ၣ်မုၣ်တဂၤ, ဖီအီၣ်တ့ၤအီၣ်တၢ်တဂၤ ဒၢးထံတၢ်ကွၢ်ဖိတၢ်မ့ၢ်အဝၤန့ၣ် မၤတၢ်နီတမံၤဘၣ်, တၢ်မါန့ၣ် မ့ၢ်ချ့မ့ၢ်ဒါန့ၣ် လၢဃုာ်ပူၤလၢသံၣ်ပူၤန့ၣ် အမါန့ၣ်ဆဲးတဂၤ, ဒီးကဲပိာ်ခွါန့ၣ် ယတမၤဝဲတၢ်နီတမံၤယဘၣ်နၤ တဘျီန့ၣ် အိၣ်ဝဲက့န့ၣ် တၢ်တဲဝဲကပှဲၤထီၣ်ဖဲန့ၣ် ခံလါသၢလါနၤ, အမါန့ၣ်တူၢ်က့ၤတကဲ တူၢ်က့ၤတဘၣ်လၢၤဘၣ်, လၢအသးပူၤန့ၣ် ဆိကမိၣ်ထီၣ် သံဂ့ၤမူဂ့ၤဒီး သးဘၣ်မၤလီၤဖးသးလၢသးဝၤလီၤ, ဘၣ်ဆၣ်သနာ်က့ဒီး သးတဲဖျါအီၤတဘူၣ်ဘၣ်, သးမ့ၢ်တဲဖျါဘၣ်ဖုးအီၤဒီး သးကသံဘၣ်ဖုးနၤ, တဘျီန့ၣ်ဒီး ကွဲးဒၣ်ဒီးအဖိန့ၣ် တကၠီၤဆ့ကူဆ့ကၤတၢ်နီတမံၤဘၣ်, မ့ၢ်ကၠီၤဆ့ကူဆ့ကၤဒီး အဝၤန့ၣ် ကသ့ၣ်ညါဘၣ်ဖုး, အဝၤအိၣ်လၢဟံၣ်န့ၣ် ဘျီခီဒီးအီသံး ဘျီခီန့ၣ် အိၣ်အဟးမၤမနုၤလဲၣ် ဟးမၤလီၤသ့ၣ်ညါဘၣ် တဘျီန့ၣ် အမါန့ၣ် တၢ်တဲကွၢ်လၢအဝၤမဲာ်တလံလၢ တဲဒၣ်ကလဲၤလၢဃုာ်လဲၤလၢသံၣ် နီၢ်မုၢ်ဒီးလဲၤလၢဃုာ်လဲၤလၢသံၣ်လီၤမး မုၢ်ဟါန့ၣ်ဟဲက့ၤလီၤ. အဝဲတဘျီန့ၣ် တၢ်တဲအမါန့ၣ် ကွၢ်ဝၤန့ၣ်မဲာ်တလံလၢ တလံလံ ကၠီၤထီၣ်ဒီးအဖိခွါဖိရၤန့ၣ် ပာ်ပျဲထွဲဒီးခီလၢ သဝီကတီၢ်ထံးဒီးဒ်ဝဲလၢအယံၤန့ၣ် လွဲဒီးလၢအယံၤဒ်မ့ၢ်ကလဲၤလၢပှၤဒူပှၤသဝီဖဲလဲၣ်ဒီး အမါဂ့ၢ်ကျိၤဒ်တဖျါလၢၤဘၣ်, အိၣ်ဖျါက့ၤဝဲဖးမိၢ်ပၠးတဂၤန့ၣ် အဖးမိၢ်ပၠးန့ၣ် တၢ်တဲအိၣ်အိၣ်အိၣ်ပၢၢ်တုၤလၢမုၢ်ဘၣ်လီၤလံဒီး တထံၣ်လၢအဖိမါက့ၤဘၣ်နၤဧၢ, ဖးပျဲပဝ့ၢ်ထီၣ်လၢနၤ ဟ့ဒီး တၢ်မုၢ်ပှၢ်တဘိဒီးဖဲလဲၣ်နၤ လဲၤတၢ်ဒီးလီၤမၢ်ပဲာ်လၢဘၣ်သးအီၣ်မ့ၤဘၣ်သးအီထံလၢ တဟဲက့ၤဖီမ့ၤဖီထံဖျဲၣ် ဒၣ်ဝဲဟဲက့ၤထီၣ်ဝဲဒီးထံၣ် ကကယီၢ်သူဝဲမဲာ်သၣ်ဒ် ဟဲက့ၤဝဲမ့ၢ်တုၤဒ် ပိာ်မုၣ်ဒီးယတဲယမၢလီၤတၢ်လၢညါ ပီပီဒီး မၤဒၢၣ်တမီၢ်အံၤတၢ်ပျံၤတၢ်ဖုးတအိၣ်ဖဲလဲၣ် ပှၤဖုပှၢ်က့ပဝံတၢ်တလိၤနၤ မ့ၢ်ဟဲက့ၤဒ်ကယါဖးဒိၣ်ဝဲဒၣ် တၢ်မၤဝဲခိးခိးခိးမုၢ်ဟါတၢ်ခံးလံ တထံၣ်လၢအမါဟဲက့ၤဘၣ် ပှၤဖးပျဲပှံတၢ်ဖးန့ၣ် အမုၢ်ဟါလံန့ၣ် တၢ်ဒွဲတထံၣ်လၢဖိမါဟဲက့ၤဘၣ်န့ၣ် တမ့ၢ်လၢကသူၣ်ကိၢ်သးဂီၤဘၣ် လၢပှံတၢ်ဝဲလီၤ. ဟဲက့ၤတဂ့ၤ နမုၢ်ဖးတဘိနဟဲက့ၤနဘျါ ဆိကမိၣ်ဝဲဒၣ် အိၣ်ခိးဖဲန့ၣ် ဘၣ်တသီခံသီတထံၣ်လၢဟဲက့ၤပၢၢ်ထီၣ်လၢၤဘၣ် ပှၤဖးပျဲကစၢ်ကၠီၣ်ထံသးယဲနၤဧၢ တဘျီဒီး ပှၤတဒူဖိသဝီဖိဒီး ပှၤတနၢ်ဟူလၢဒီမါဝၤတဖုန့ၣ် တၢ်အ့ၣ်လိာ်သးဆီက့လိာ်သးသီၣ်ယံၤဘၣ် တၢ်မၤလၢမုၢ်ပှၢ်တုၤလၢတၢ်ကတီၢ်ထံးအီၤန့ၣ် ဒီးဆူလီၤခိၣ်တဲသကိးတၢ်ဒီးမုၢ်လံၤမုၢ်ပှၢ်သ့ၣ် ဒီမုၢ်ပှၢ်ဧၢ, သုတနၢ်ဟူပှၤအ့ၣ်လိာ်သးဘၣ်န့ၣ်ဂ့ၤ ဒ်ဝဲဒၣ်လၢအိၣ်တနံၤန့ၣ် သးထံၣ်န့ၣ်တၢ်သးသးလဲၤဃုတၢ်လၢ သးလဲၤဃုအီၣ်ကုၤသ့ၣ်တၢ်ဒိးတၢ်လၣ်သ့ၣ်န့ၣ် သးထံၣ်ဝဲဒၣ်ဖးမိၢ်ပၠးအမါမး ကၠီၤထီၣ်အဖိရၤထွဲးထီၣ်လၢပှၢ်ပူၤ ဘျီသးထံၣ်အီၤဒီးပျီၢ်ဖိဒိၣ်မုၣ် သးလဲၤပျီၢ် ကံတဲမုၢ်ဂၤဒ့ သးသံကွၢ်န့ၣ် တၢ်တဲသးလၢ တၢ်တဲမုၢ်ဂၤဧၢ တဲပၠးသးဝၤတဂ့ၤ သးအိၣ်တကဲဒီးဘၣ်အိၣ်တဘူၣ်လၢၤဘၣ် တၢ်တဲအီၤ သးကပျီက့ၤလီၢ်လၢကျဲလၢအယံၤလီၤ အိၣ်လီၤယံၤဒ်ဘၣ်ဒီးတီၢ်ဝဲလၢလိၤထိဝဲလၢလိၤပှၢ်တူၢ်တဘၣ်ကွၢ်တကဲလၢၤဘၣ် ယံာ်ပကသံဖျီ ဝံသးစူၤတဲဘၣ်သးဝၤတဂ့ၤ နမ့ၢ်တဲဒ်သးသံနၤ သးတဲအီၤဒီးတလိၣ်ပျံၤလၢၤဘၣ် တၢ်တဲအီၤဖိဒိၣ်မုၣ် ကွၢ်လၢနလဲၤကွၢ်လၢနဘၣ်န့ၣ် တၢ်တဲအီၤပှၢ်အံၤဒီးနအိၣ်ဒီးနဝၤနဝၤမၤဒူမၤဒၢၣ်နလိၤနီၢ်ကသ့ၣ်ဂ့ၤဘျီ မုၢ်ဂၤဖါတံၢ်အိၣ်ဝဲဒူပူၤသဝီပူၤန့ၣ် ဘၣ်သးမၤစၢၤသ့ၣ်မၤစၢၤတသ့ဘၣ် တၢ်သုဒီမါဝၤတၢ်ဂ့ၢ်တၢ်ကျိၤန့ၣ် တၢ်မံၤမံၤမျိုးန့ၣ် နမ့ၢ်ပူၤဖျဲးယၤဒီး မုၢ်ဂၤန့ၣ် သူၣ်ခုသးခုပၠးနခံယံၤ တဘၣ်လိၣ်သူၣ်ဆံးသးဆံးရ့ မုၢ်ဂၤတတဲပၠးနဝၤဘၣ် နဝၤမးတတဲဘူးတၢ်လၢၤဘၣ် ပှၤနီၢ်ကသ့ၣ်မ့ၢ်ဟဲတဲနီၢ်ကသ့ၣ် ဘၣ်ကကွၢ်ဘျါဘျါလီၤတၢ်တဲအီၤ တဘၣ်လိၣ်ကိၢ်တဂ့ၤ ပှၤအမါန့ၣ်မဲာ်ထံလီၤဟီၣ်ဖးန့ၣ် တဲဝဲဒၣ် ပှၤစိတခီ ဒီးမ့ၢ်ပူၤဖျဲးယဲန့ၣ် ကိးဝဲတၢ်နီၢ်ပိာ်မုၣ်ပိာ်မၢၤကဲတၢ်လၢတၢ်ဂံၢ်စၢ်ဘါစၢ်လီၤဒီး ပိာ်ခွါဒီးဂံၢ်ဆူၣ်ဘါဆူၣ်ဒီး ပိာ်မုၣ်အဲၣ်ဒိးအီၤဒီး ဆိကမိၣ်သးလၢကဖံးအီၣ်စုကမၤအီၣ်စု ပိာ်ခွါနးသံ တကျၢၤသံတကျၢၤငါဖံးအီၣ်တၢ်မၤတကဲ အိၣ်ဒီးအ့ကၠိအ့န့ၣ် အိၣ်ဒီးမၤဒူမၤဒၢၣ်အမါ ပိာ်ခွါပျုၤပိာ်ခွါစှၤယဲန့ၣ် အမ့ၢ်ဘၣ်လၢကဝၤလၢကဒဲတပျုာ် ကယီၢ်တပျုာ်နကွၢ်ဒီးဂ့ၤနၤဧၢ ပှၤမုၢ်ပှၢ်ကံတနီၤနီၤ အဝဲတဲတဲတဲယံာ်လၢကသံၣ်ကကွဲးစ့ထီၣ်ယၤဒီး အပှၤ နတဲဒီးကိၣ်လိာ်ထီၣ် တဲဒိၣ်ဒိၣ် ပှၤကစၢ်ကဟဲနၢ်ဟူထီၣ်တဝဲ တီၢ်ပြးသး တီၢ်ပြးသး အ BBC တဖုန့ၣ် နၤထွဲးလၢဟံၣ် ယၤထွဲးလၢဟံၣ်လီၤ. တဘျီန့ၣ် အိၣ်ကဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤဧၢ, မ့မ့ၢ်လၢတၢ်တွဲတၢ်ဖးမိၢ်ပၠးဒီး အိၣ်တီၢ်က့ၤဝဲတဂၤယဲန့ၣ် မ့ၢ်မၤဝဲကလဲၣ်အီၣ်ဝဲကလဲၣ်လီၤဒီး တသ့ၣ်ညါယဲဘၣ်. အိၣ်ဝဲတဂၤလီၤဒီး ကဘၣ်ဖီအီၣ်တ့ၤအီၤယလီၤဒီး တဖီအီၣ်တ့ၤအီၤဘၣ်ဒီးမၤ ပ့ၣ်ယဲၢ်ပၠးလဲၣ်, တၢ်မၤပှၤတလဲၤကွၢ်ဘူး ပှၤတလဲၤထီၣ်ဘူးနီတဂၤဘၣ်, တဝီသးပှၢ်ဒီးတလဲၤကွၢ်ဘူး, ပှၤဒူဖိသဝီဖိဒီးလဲၤကွၢ်ဘူးဧါ. အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တွဲကဘၣ်တၢ်လၢအိၣ်တနံၤန့ၣ် ပှၤကဘၣ်လၢမုၢ်လီၤယဲၢ်ဘီလံ, တၢ်တွဲဒၣ် အိၣ်ဒီးက့ၤလၢမုၢ်ကလီၤနုာ်လီၤနၤဧၢ. ဖုသးပှၢ်အိၣ်ဒီးခံဂၤက့ၤ တၢ်တွဲဒၣ် အိၣ်ဒၣ်ဖဲသဝီပူၤလီၤ, တၢ်မၢလဲၤလၢဃၢၤလဲၤလၢသံၣ်ဒီး ဘျီခီဒီးလဲၤဒ်သိး လဲၤဖံးဒ်လဲၤမၤဒ်သိး ဟဲက့ၤဒီးဟဲက့ၤဒ်သိး, ခံဂၤန့ၣ် တၢ်တွဲဟဲက့ၤယီၤဒၣ်သ့ၣ်မုၣ်န့ၣ် တဂၤတပူၤနၤ တၢ်တွဲဒၣ်, ဟဲက့ၤ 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 ဘူးထီၣ်ကတုၤလၢတဝီဃၢၤန့ၣ် တၢ်တွဲဒၣ် အိၣ်ဒီးဒဲဖိကၠီၣ်လီၢ်လံၤဖဲန့ၣ်တဖျၢၣ်, ဒဲဖိကၠီၣ်လီၢ်လံၤတဖျၢၣ်န့ၣ်ဒုး တၢ်တွဲဖဲသ့ၣ်ခိၣ်ဝၣ်ထံး ဝၣ်ခိၣ်ခီၣ်ထံးသ့ၣ်တဖၣ်န့ၣ်, ဝၣ်တဝၣ်ဝၣ်ပာ်လီၢ်လံၤ ပှၤတလဲၤတက့ၤကကျီယဲၢ်ဘၣ်. ဖုပှၢ်ကၠံဂၤန့ၣ် ဟဲက့ၤဟဲက့ၤဘူးကတုၤန့ၣ် နၢ်ဟူဝဲပှၤပိာ်မုၣ်ရၣ်ဟီၣ်ကိးပသူနၤ အိၣ်ဒ်သိးပှၤမၤဒၢၣ်အီၤဒီး, ပှၤဖုသးပှၢ်လၢအကျါဒီး တၢ်ဖုန့ၣ် ကအိၣ် 60 ဘျဲၣ် 70 ယဲၢ်, ပှၤဝဲကလဲၤဃီဒီး, အဒိၣ်ဖုလူဝဲတၢ်တၢ်ဖျဲၣ် ဒိၣ်ဖု နကလဲၤဖျဲၣ်တဝဲ ဒီးတနၢ်ဟူဧါ တဝဲဒိၣ်ဖု ပှၤပိာ်မုၣ်ဟီၣ်ကိးပသူလၢနတဂၤန့ၣ် မ့ၢ်ပှၤမၤဒုးမၤဒၢၣ် ပှၤမၤဆူးမၤဆါအီၤဃီ အါလီၤတၢ်တၢ်ဒိၣ်ဖု နကနၣ်လၢအကလုၢ်ဒုး ပှၤမၤဒုးမၤဒၢၣ်မၤဆူးမၤဆါဝဲဒီး, ဒီးမၤဒၢၣ်မၤဆူးမၤဆါဒီး ပကလဲၤကွၢ်သ့တဝဲ ပကလဲၤပြဲး, နၤလၢယၤခံဂၤတကဲထီၣ်ဘၣ် တၢ်တဲအီၤဒိၣ်ဖု ဝဲပသူၣ်က့သးပှၢ်လံ, ပှၤလၢပှၤမၤဒၢၣ်ဒီးကဘၣ်မ့ၢ်ဒၣ်လၢပိာ်တၢၢ်ပိာ်ခွါလၢဂံၢ်ဆူၣ်ဘါဆူၣ်လီၤ. နၤလၢယၤခံဂၤပသးပှၢ်ပလဲၤပလဲၤမၤစၢၤတၢ်ကသ့ယဲၢ်လဲၣ်, ပှၤပဲဝဲထံၣ်ကထံၣ်ပဖျီလီၤ. ကဲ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 , အိၣ်ခိးနၤဖဲနဟါ, သးဝဲဒၣ်သးကက့ၤလီၤဃ့တၢ်မၤစၢၤလၢဒူပူၤသဝီပူၤထံးနဟါ. တဲကတၢၢ်န့ၣ် ဖုသးပှၢ်န့ၣ် တၢ်ဒၣ်ပာ်လီၤသ့ၣ်မုၣ်န့ၣ်, လၢဝဲဒၣ်န့ၣ် ဆ့ၣ်နီၤအိၣ်ခိးဖဲန့ၣ်, မ့မ့ၢ်လၢဖုသးပှၢ်လၢဝဲဒၣ်န့ၣ် ပှၤခးချံဘၣ်ဘၣ်န့ၣ် ဟဲက့ၤကံၣ်ညါတူာ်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  ဟဲက့ၤကံၣ်ဘူးကတုၤလၢသဝီပူၤလီၤန့ၣ်, လၢတၢ်မဲာ်ညါန့ၣ် ပှၤသဝီဖိအိၣ်ဖဲန့ၣ်ဃုဂၤနွံဂၤနၤဧၢ, ဝါ တဘျီဟဲက့ၤလီၤတူာ်တူာ် ဖျီတၢ်တဲအီၤတၢ်လံၤ, ဖျီလီၤနၤ သုကၠီဒီးဆိခံမနၤခံဒီး နၤလီၤ သုဟးဃုမနၤလီၤ. ဒီးတၢ်ပိာ်ခွါဒီးကတြဲၤဃီလၢဖးမိၢ်ပၠးယဲလီၤနၤဧၢ, ပှၤကညီ 31 32 တခွ့တခွါလီၤဘၣ်ယဲလီၤ. ကွၢ်တၢ်အၢ တၢ်တဲအီၤတၢ်ဖု, ဒီးသးမၤရၤတယၤတဘၣ်ဘၣ်တဲဝဲလၢမုၢ်ထူၣ်ခါလံ, ဒီးတဲဝဲဒၣ်ကလဲၤဃုအီၣ်ကုာ် ကလဲၤဃုအီၣ်တၢ်ဒိးတၢ်လၣ်ဒီး လီၤမၢ်ပ့ၤလံ တဲဝဲတထံၣ်လၢဟဲက့ၤပြၢဒံးဘၣ်, ဒီးဖျီန့ၣ်တၢ်အံၤ နဟဲက့ၤစံၣ်မးနမဲာ်ဂီၤနီၢ်ဂီၤဖျီဘၣ်တဲဝဲဘၣ်နၤလီၤ တၢ်တဲအီၤတၢ်ဖု တၢ်တဲအီၤတၢ်လံၤဧၢ, သးနၢ်ဟူအပိာ်မုၣ်ကိးပသူလၢတဂၤန့ၣ် မ့ၢ်ဘၣ်နမါဟါသ့ၣ်ညါဘၣ်တဲဝဲ, အဃိန့ၣ် သးဟဲက့ၤစံၣ်တဲကျၢၤနသုမး, ဟါ, အိၣ်ဖျီၣ်အိၣ်ဖျီၣ်တဲဝဲ, ဖဲဒဲလီၢ်လံၤဖျၢၣ်န့ၣ် ဟါမ့ၢ်ဧါတဲဝဲ, ကၠိဖိန့ၣ် ပှၤတၢ်ပိာ်ခွါန့ၣ် ပှၤဒူဖိသဝီဖိတဖုန့ၣ် ပိာ်ခွါလဲၤလဲၤလဲၤ, အလူၤဃုဝဲတၢ်လဲၣ်န့ၣ် အမါလီၤမၢ်ဒီး တထံၣ်အက့ၤပၢၢ်ထီၣ်ဘၣ်ဒီး ကိးဘျီကိးဘျီန့ၣ် အဝဲဃုအီၣ်ဃးန့ၣ် ဟဲက့ၤလီၤတၢ်ဟါညါဒီး လီၤမၢ်လံဒီး ဝၤန့ၣ်သူၣ်ကိၢ်သးဂီၤ, ပှၤက့ၤလဲၤစံၣ်လဲၤစံၣ်လဲၤစံၣ်တတုၤလၢ ဖုသးပှၢ်န့ၣ် အိၣ်ခိးတၢ်န့ၣ် လၢလီၢ်ခံန့ၣ် ပှၤဟဲက့ၤစံၣ်သးဃိသးဃဲၤန့ၣ်, ဖျီတၢ်တဲအီၤ ဖု, တၢ်ကိးပသူသီၣ်ဒံးဧါ, ကိးပသူသီၣ်ဖျၢၣ်န့ၣ် ကနၣ်လံန့ၣ်, ပှၤဝဲကနၣ်ဃီန့ၣ် အမါကလုၢ်နၤဧၢ, ပှၤတၢ်ပိာ်ခွါန့ၣ် အပူၤဝံၤတၢ်လံန့ၣ်, ကဲတၢ်တဲအီၤ ဖါတံၢ်, ကွံသ့ၣ်ဝဲၢ်သ့ၣ်, လဲၤထီၣ်တဝဲဒၣ်, မ့ၢ်မရၤမၤမၤယဲဒၣ်လဲၣ်, ဖါပျဲၢ်လွဲၢ်, လွဲၢ်လွဲၢ်လွဲၢ်တုၤလၢ ဒဲတဖျၢၣ်နံၣ်ကီၢ်ဒ်န့ၣ် ဟ့ၣ်ဘူးန့ၣ် သီၣ်ညါကျူကျူကျါကျါ ကျူကျူကျါကျါနၤဧၢ, ဖဲအပူၤန့ၣ် တၢ်ပိာ်ခွါလၢပှၤဒူဖိသဝီဖိန့ၣ် လဲၤထီၣ်လံပူၤန့ၣ် ခဲန့ၣ်ဘၣ်လူၤဆ့မၤဆ့လံ, ပှၤဒိဝဲဒၣ်စိကံမနၤခံန့ၣ် ဟဲဟဲ ပှၤလဲၤထီၣ်တုၤဝဲဒဲပူၤန့ၣ် ပှၤထံၣ်တၢ်လၢဖးမိၢ်ပၠးန့ၣ်, အိၣ်ဒၣ်လၢပှၤပိာ်မုၣ်ရၤန့ၣ်ဖၢခိၣ်န့ၣ်, တၢ်ပိာ်မုၣ်ရၤန့ၣ်ကသ့ၣ်တမံၤလၢပှၤယံၤပှၤယီၤဘၣ်တၢ်ပိာ်ခွါရၤန့ၣ်က့လီၤ. ဘၣ်တၢ်ဖးမိၢ်ပၠးန့ၣ် တၢ်တွဲဒၣ် အတၢ်ကဖီၣ်န့ၢ်ဆူၣ်နၤဧၢ ကလိဘၣ်တၢ်ယၤဒီး အမါတအိၣ်လၢၤဘၣ်ဘျီ, ဝဲတၢ်တွဲဒၣ်န့ၣ် ပှၤပိာ်မုၣ်နာ်ကသ့ၣ်န့ၣ် တဲယ့ၢ်လီၤ အမ့ၢ်တဟ့ၣ်နၤဘၣ်န့ၣ် နဂုၤတပှၢ်တၢၢ်နမၤတပ့ၢ်ယ့ၢ်ဘၣ်နၤဧၢ, အဃိန့ၣ်ဒီး တၢ်ပိာ်မုၣ်အပှၢ်ဘိဒီး ကစၢ်ဂုာ်ကျဲးစၢးသပှၢ်ကတၢၢ်န့ၣ် ပှၢ်ပှၤထိညါမဲာ်သၣ်တဲာ်ခီတဲာ်ဒီး မ့ၢ်မနုၤလဲၣ်သ့ၣ်ညါနံၣ်ညါဆ့ညါ လၢတၢ်ပိာ်ခွါန့ၣ်ထံၣ်အီၤ ဒီးဖးမိၢ်ပၠး နမၤယမၤယလဲၣ်ဟါ, ဖါပျဲၢ်ဟဲဃီၤပြီပြီ ဖါပျဲၢ်ယီညါဖးမိၢ်ပၠးမဲာ်သၣ်န့ၣ် ဖါပျဲၢ်ထိညါဖီ ဝါ ဖးမိၢ်ပၠးန့ၣ် ပူၤတလၢန့ၣ် ကွၢ်ဒီး နကဲထိမးယၤ ပှၤပရံပှၤမၤယနၤ တဲဖိစၢ်န့ၣ် ဂဲၤထၢၣ်န့ၣ် ကယၤယဲတၢ်ပိာ်ခွါန့ၣ် တၢ်ပိာ်ခွါန့ၣ် တၢ်တွဲယီလီၤဒီးမဲာ်သၣ်ဖဲန့ၣ်ဖါ, ပှၤသဝီဖိလၢန့ၣ်တဖုန့ၣ် ဃုယနၤ မ့ၢ်အဆွေမျိုးအမုၢ်အဖါတံၢ်အီၤဒ်တဲဘၣ်မနၤ မ့ၢ်အိၣ်ဒီးမ့တမ့ၢ်ဆွေမျိုးနာ်ကသ့ၣ်အိၣ်သဝီပူၤဒ်ဘၣ်ဃုယနၤ, တၢ်တဖုန့ၣ်ကွၢ်လီၤ ဖးမိၢ်ပၠး တၢ်ကၠိဖိန့ၣ် ပှၤယၢ်လီၤပှၤထူတံၢ်ယီၢ်တံၢ် ပှၤခီပၢပှၤခးပၢပှၤတီပၠးလၢဖဲန့ၣ် ဆိခံပူၤတံၢ်ပူၤတံၢ်န့ၣ်, ဖးမိၢ်ပၠးန့ၣ် တၢ်တွဲအုးခိၣ်တဲာ်နၢ်တဲာ်မဲာ်ညီခီညီ ဝံၣ်တၢ်တွဲဒၣ် မ့ၢ်တၢ်ခိၣ်လီၤဒီး တဘျုးထံလီၤဂီၤဂီၤဂီၤနၤ, တၢ်ပိာ်ခွါန့ၣ် ဖီၣ်ထီၣ်ဝဲအမါန့ၣ် တၢ်တဲအီၤပိာ်မုၣ်ပှၢ်ဧၢ ဖီလီၤနဒၣ်အံၤ အမါန့ၣ်ဟီၣ်ညါ, ဟီၣ်ညါသူၣ်ဘၣ်ဖှီၣ်သးဘၣ်ဖှီၣ်, အမါန့ၣ်ဘၣ်ဒီးလၢန့ၣ်တဂၤန့ၣ် မၤတရီတပါတချုး ဒ်ယဘၣ်ဒီးကစၢ်ဂဲၤပျုၢ် လၢမီလဲၤညါယလီၤ ပှၤမၤဒူးမၤဒၢၣ်န့ၣ် ပှၤတၢ်တဲဝဲဒၣ် ကစၢ်မဲာ်တဲာ်ခီၣ်တဲာ်တၢ်ပိာ်ခွါဒီး ပအံၣ်ထီၣ်တကဲ ထူတံၢ်ယီတံၢ် ထူတံၢ်ယီတံၢ် ဖံဖိဒံ ဖးမီပၠးန့ၣ် လီၤပဲညါဖး ကသးက့ၤကိးနံၤ ကိးနံၤတဖျၢၣ်တဖျၢၣ်သွံၣ်လီၤကပြုၢ်ဖဲဒဲပူၤန့ၣ် ကဲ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  တၢ်တီဖါတံၢ်သ့ၣ် တဲဘၣ်ဘၣ်လံဘၣ်လံတဲ မ့ၢ်သံသံထီၣ်တတ့ၢ်တၢ်တဂၤန့ၣ် ဒီးကဖီၣ်မၤတရီတပါလၢသးမါန့ၣ် ကဲထီၣ်ဝဲလဲၣ် နာ်ဂ့ၤဝဲဝဲမၤယဲၢ်န့ၣ် ပှၤတူၢ်ဝဲဝဲလဲၣ် ပှၤဖးပျဲကၠီၤတၢ်မါန့ၣ် ဖးပျဲကံၣ်လီၤဒီး ဟဲက့ၤနၤ ဟဲက့ၤဟဲက့ၤဟဲက့ၤတုၤဖဲဟံၣ်လီၤန့ၣ် တၢ်တဲဝဲဒၣ် ပှၤကစၢ်ထိးက့ၤန့ၢ်အမါလိၤမါယီၢ်ဒီးသွံၣ်ဒီးသွံၣ်န့ၣ် ပှၤတဘျီန့ၣ် တၢ်တဲဝဲလဲၤက့ၤဝဲဆ့ကူဆ့ကၤ ပျဲအီၣ်ပျဲအီက့ၤန့ၣ် ပှၤဒူဖိသဝီဖိဒီး ပှၤဟဲအိၣ်သကိးဖဲန့ၣ်တဂၤခံဂၤယံၤ ဒီးပှၤသံကွၢ်တၢ်ဂ့ၢ်တၢ်ကျိၤန့ၣ် ကစၢ်တဲဝဲဒၣ် သးဝဲဒၣ်သးဆိကမိၣ်သးတၢ်နံၤအသးကလဲၤဘီအီဘီၣ်ဒီးသးကဟဲက့ၤမၤအီၣ်က့ၤန့ၢ်သးဖိသးဝၤဟံၣ်ကၠိၣ်ထံဒီးဒ့ၣ်ဃ့ဖဲန့ၣ် ဒီးသးလဲၤတၢ်ဟဲလၢသးလီၢ်ခံဒီး ကၠိၣ်ဖိန့ၣ်ဒီးတဝံၣ်ဝဲသးန့ၣ် တဝံၣ်သးဖဲဟီၣ်ခိၣ်လၢန့ၣ်ဒီး ကိးပသူဒီးပှၤတအိၣ်ဖဲန့ၣ်နီၢ်နီၢ်တဂၤ ဟဲက့ၤကွဲသးတုၤဖဲဒဲဖိကၠီၣ်ဘျီပူၤန့ၣ် ဒီးကဖီၣ်န့ၢ်ဆူၣ်သးန့ၣ် ပှၤ စီၤန့ၣ်သးဂုာ်ကျဲးစၢးလံလိၤယလီၤတၢ်တဲဝဲဒၣ် ဂံၢ်ကျါန့ၣ်သးဝဲန့ၣ် တၢ်ဟဲချၢတဲဝဲဒၣ် ဟဲမ့ၢ်တချၢဘၣ်ဒီး မၤတရီတပါသးန့ၣ် အခါဒီးပှၤ တဲပၠးဝဲဟီၣ်ပၠးဝဲနၤ တဘျီန့ၣ် အဝၤန့ၣ် ကနၣ်ထံဂီၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ် ပှံထီၣ်ဒီးပှံထီၣ်ယဲယနၤ ကနၣ်ဃီဒီးပှၤဒူဖိသဝီတနီၤဒီး ဒီးတၢ်ဘျုးနၢ်ရံၣ်ဒီးတၢ်မၤတရီတပါတန့ၢ်ဒ်မ့ၢ်ဝဲလဲၣ် ဘၣ်သ့ၣ်သ့ၣ်နာ်က့သ့ၣ်န့ၣ် ဖးမီၤပၠးန့ၣ် တဲအဖိစၢ်န့ၣ် တမ့ၢ်လၢအဲၣ်ဒိးမၤတရီတပါယိယိ အဲၣ်ဒိးပကတဲမး ပတနီၤန့ၣ် သးပှံၢ်ထီၣ်ဖိ သးပှံၢ်ထီၣ်မါဟံၣ်ဖိဃီဖိန့ၣ် ဟးယါလၢပှၤဃၣ်ဃၢၤအိၣ်ယံၤမးတၢ်သ့ၣ်တဖၣ်န့ၣ် ဘၣ်ဒီးကလဲၤသးယဲန့ၣ်တဲတဘၣ်ဘၣ် အဃိန့ၣ် ဘၣ်ဒီးကသးပှံၢ်ထီၣ်ဖိမါန့ၣ် ကမၤဒၢၣ်ဝဲလၢတဂၤမ့ၢ်ဝံၤမး ကမ့ၢ်ဖီၣ်တရီတပါလၢခံတဲတဘၣ်ဘၣ် ဖဲမၤဒၢၣ်ဝဲဘၣ်ဒီးမၤဒၢၣ်လဲၤလိၤလီၤဒုးလ့န့ၣ် ပှၤဟဲနၢ်ဟူချၢခံဘၣ်ဒီးကမ့ၢ်လီၤနၤဧၢ ပှၤဘျီဘျီန့ၣ် တၢ်တဲဝဲဒၣ်ပှၤအိၣ် အိၣ်အိၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤဒ်န့ၣ် ပှၤဖုသးပှၢ်ဖဲက့ၤစ့ၢ်ကီးတၢ်မဟါဂီၤဂၤန့ၣ် လဲၤတဲကျၢၤတဝီသးပှၢ်လံနၤဧၢ မဟါကီးဒီးပှၤတလဲၤကျၢၤတဲကျၢၤတဝီသးပှၢ်ယံၤဘၣ် ပှၤဝဲလဲၤလဲၤလဲၤတဲကျၢၤဝဲတဝီသးပှၢ်န့ၣ် တဝီသးပှၢ်တၢ်တဲအီၤဖျီၣ်တဝဲဒၣ် အိၣ်လၢဒဲဖိကၠီၣ်လၢနဖျၢၣ်န့ၣ် တၢ်တဲအီၤ ပှၤဘျီန့ၣ် တဝီသးပှၢ်ဒီးပှၤဒူဖိသဝီဖိတဘျုးဂၤညါ ပှၤလဲၤ လဲၤလဲၤလဲၤတုၤလၢဒဲဖိကၠီၣ်လၢန့ၣ် ဝဲကွၢ်ဟံၣ်ဖီလာ်ဒီးတၢ်သွံၣ်လီၤကပြုၢ်နၤ ပှၤလဲၤထီၣ်လၢဟံၣ်ပူၤန့ၣ် ဖုဒါခိၣ်န့ၣ် တၢ်တဲဝဲဒၣ် တၢ်သွံၣ်ကပြုၢ်ပာ် တၢ်မၤပှၤတထံၣ်လၢဖးမီၤပၠးမိၢ်ပှၢ်လီၤနၤ ဒီးဘျီတၢ်တဲအီၤတၢ်ဖု ဖါတံၢ် ဒီးဘျီတဲဖးမီၤပၠး ဒီးဖးမီၤပၠးမဟါကီးန့ၣ်အိၣ်ဖဲယဲၢ်တၢ်တဲအီၤ အဝဲဒၣ် တဝီသးပှၢ် ပှၤမၤဒုးမၤဒၢၣ်အသံဒီးမူဒုးပှဲၤသီလီၤတၢ်တဲအီၤ အအံၤဒ်မ့ၢ်မူနီၢ်ကသ့ၣ်ဂ့ၤဒ်ဘၣ်ဒီးကဲဒၣ်ဟဲဒ်ခဲညါဒီး တဝီသးပှၢ်န့ၣ်ကျဲၤကျဲၤခိၣ်ကျဲၤကျဲၤ တၢ်တၢ်ပှၤတဂၤအံၤ စးတၢ်မ့ၢ်လၢဟဲအိၣ်လၢဒူပူၤသဝီပူၤန့ၣ် ဟံၣ်ဖိဃီဖိတမုာ်တယုၢ်နီတဘျီဘျီ ဖိမါန့ၣ် ဘၣ်ဟီၣ်မၢ်မၢ် ဘၣ်ဒိဘၣ်ထံး ဘၣ်ဆူးဘၣ်ဆါမၢ်မၢ်လၢအဝၤတဂၤအဃိ နာ်ဂ့ၤပှၤအံၤပတူၢ်တပှဲၤဝဲလဲၣ် ဒီးခံမံၤတမံၤန့ၣ် ယနၢ်ဟူမး ဒိၣ်ဖုလၢနဂၤန့ၣ် တၢ်ဟံၣ်န့ၣ် အကွၢ်ကၠိဃီၤဝဲဖျါယဲၢ် တဲဝဲဒၣ်ဒ်သိးလၢဖးမီၤပၠးတဘျီဃီ တၢ်ဂဲၤတၢ်အူတၢ်ပီယဲၢ်ပှၤတဂၤန့ၣ် တၢ်မၤဘၣ်ဆၣ်သနာ်က့ အဂဲၤတၢ်အူတၢ်ပီဂ့ၤ တဂဲၤတၢ်အူတၢ်ပီခါခါအံၤဒ်ဘၣ်ဒီးသံဒီးမူပှဲၤသီဒုး မ့ၢ်တသံဘၣ်ဒ်ဘၣ်ဒီးဘၣ်ဒိဖးနး တမံၤမံၤန့ၣ် ထွဲးတၢ်က့ၤဒၣ်ဝဲဖဲသဝီပူၤန့ၣ် မ့ၢ်ဟဲက့ၤလီၤတဂ့ၤ မ့ၢ်ဟဲက့ၤနီတဘျီဒီး သးကနီၤစံၣ်နီၤလဲၤဖဲဒူပူၤသဝီပူၤလီၤ. ပှၤကဲပှၤတဂ့ၤတဝါနီတစဲးဒီး ကဲ တမံၤမံၤန့ၣ်က့ၤလီၤခီတဝဲဒၣ် ခိးကွၢ်တၢ်အိၣ်သးနီတီၤဖိ အဟံၣ်အဃၢတီၤဒဲဒုးတဝဲဒၣ် ဘၣ်ဃိလီၤဘၣ်မၤလီၤပှီၢ်က့ၤလီၤ လၢခံလၢလာ်ဒုးဘၣ်ဒီး ပှၤမ့ၢ်ဟဲဃ့ဝဲအိၣ်လၢဒူလၢသဝီဒီး ဘၣ်ကၠီထံသးတပဲာ်နီၤ ဘၣ်ပဲာ်ထံနီၤဖးမုၢ်မုၢ်နီၤနီၤ ကဲ က့ၤထီၣ်က့ၤတဂီၤတၢ် တဘျီန့ၣ် တဝီသးပှၢ်ဒီးဖုသးပှၢ်န့ၣ်က့ၤ ဟဲလၢတဂၤကစၢ်ယွၤကစၢ်ဃီန့ၣ် ပှၤပမ့ၢ်တဲလၢဖးမီၤပၠးန့ၣ် တၢ်တဲဖဲမနၤကိးမုၢ်ဟါတၢၤန့ၣ် ပှၤမၤဒၢၣ်အီၤန့ၣ် တၢ်တဲဖးပျဲၢ်မူညါတယိၤနၤဧၢ ဒီးသွံၣ်လီၤပှီၤယုၤဝဲန့ၣ်ဒ် အသံဒီးမူဒုးပှဲၤသီအံၤလီၤ. ဖးပျဲၢ်နီၢ်သးလၢ မုၢ်နၤခီဃိးနၣ်ရံၣ်ခွံနၣ်ရံၣ်န့ၣ် ပှၤတၢ်တဲမ့ၢ်ဂိၤဃံဆါမနၤဆါမဲာ်တဲာ်ခီၣ်တဲာ်နၤဧၢ ပှၤဖးပျဲၢ်ဂဲၤထၢၣ်ဖဲန့ၣ် ကပံပံကပၢ်ပၢ် ကပံပံကပၢ်ပၢ်နၤကံလီၤဃီဝဲလၢမုၢ်နၤတၢ်ခဲန့ၣ် ကြီကြဲးကြီကြဲးဒီးထီၣ်ဝဲဒၣ်ဖဲပှၢ်ပူၤန့ၣ် ထီၣ်ဖဲတၢ်ပူၤန့ၣ် ထီၣ်ဖဲပှၢ်ပူၤန့ၣ် ဖီၣ်လီၤခိၣ်ဖီၣ်လီၤခါဖီၣ်လီၤဟီဖဲအံၤလီၤ ဒီးကအုကစွါဒီးမဲာ်ထံလီၤနိလီၤနၤဧၢ မဲာ်ထံလီၤန့ၣ် တမ့ၢ်လၢဟီၣ်ဘၣ် ဒ်သိးတၢ်ဆူးတၢ်ဆါတလဲဘျီဒီးပှံၢ်ထီၣ်တၢ်ဒီးတနီၤယဲနၤဧၢ ပှၤထွဲတၢ်ဖဲန့ၣ်လွဲ လွဲပူၤဒီးလၢ ပှၢ်ယိာ်ပူၤတကုာ်လီၤန့ၣ် ပှၤတၢ်ဆူးတၢ်ဆါနးတလၢ ပှၤကစၢ်တိၢ်တပှဲၤန့ၣ် ဖးပျဲၢ်လီၤဃံညါပြူၤ ဒီးသးပ့ၤနီၣ်ဝဲသးနၤဧၢ သးပ့ၤနီၣ်သးန့ၣ် တၢ်တဲဝဲဒၣ်ပၢၢ်တုၤလၢ မုၢ်ဝါထီၣ် ဆီအိၣ်အိၣ်ထီၣ်ပၢၢ်တုၤလၢမုၢ်ဝါထီၣ်ပံလ့ပံလ့န့ၣ် ပကၠီၤထံလီၤကၠီၤဘၣ်ကၠီၤကၠီၤလီၤန့ၣ် ဒီးဆီမံၤအိၣ်အိၣ်က့နၤဧၢ တဘိးလၢဒူတဘိသဝီလၢၤဘၣ် တၢ်တနၤန့ၣ်ဘၣ်ဒီးကလွဲဖးယံၤညါ ပၢၢ်တုၤလၢမုၢ်ဝါထီၣ်ပံလ့ပံလ့တၢ်ကသွံလီၤလီၤဒီးပကၠီၤထံလီၤန့ၣ် ဖးမီၤပၠးဂဲၤထၢၣ်လံန့ၣ် နီၢ်နီၢ်သးန့ၣ် မုၢ်ဝါထီၣ်လံမနၤဧၢ ပှၤဘျီန့ၣ် ကဆၢထၢၣ်ဆ့ၣ်နီၤညါရီၤ ဖါပျဲၢ်အ့ၣ်တဃုာ်ညါမဲာ်နၤ ပှ့ၤတၢ်တကျီနၤတၢ်ဃိနၤ ဒၣ်ဝဲ ပှၤဒူဖိသဝီဖိသ့ၣ်တဖၣ် ယမ့ၢ်ချုးနသုခံလၢခံတဘျီဒီး ယကမၤသံနသုကိးဒဲးလီၤ ယပာ်အိၣ်မူနသုနီတဂၤလၢၤဘၣ်. ဖါပျဲၢ်ပှ့ၤတၢ်န့ၣ် ဘျီန့ၣ်ဂဲၤထၢၣ်ဖဲန့ၣ် ကပံာ်ပံာ်ကပၤပၤန့ၣ် ထွဲတၢ်န့ၣ်လွဲ ဘျီယီၤတၢ်လၢ ပှၤယိၤပူၤဖဲန့ၣ်တကၢၢ်ဒီးန့ၣ် လဲၤထံၣ်လၢလ့ဖဲန့ၣ်တဖျၢၣ် အကိာ်ပူၤအီၤဒီးကလံၤကလၢဒီး ပကတဲမး မူခိၣ်မံစူၤမုၢ်ခုၣ်မုၢ်အုၣ်နာ်က့သ့ၣ်ဒီး ဒီသဒၢမုၢ်မုၢ်နီၢ်နီၢ်ယလီၤ လဲၤဘူးဖးလဲၢ်ယၤက့ၤ လဲၤထီၣ်အိၣ်ကဒုဖဲ အဝဲဒၣ်လ့ကိာ်ပူၤန့ၣ် ကွၢ်ဝဲအပှၤတၢ်လီၢ်တကွဲးပဲယနၤ ဘၣ်ဆးလီၤလီၢ်ဆးလီၤကျဲဖဲန့ၣ် အိၣ်ဘှံးဖဲန့ၣ်တသီခံသီန့ၣ် မၤသးတၢ်ပူၤလီၢ်ပူၤတ့ၢ် မၤသးဟဲက့ၤဃ့ထီၣ်မနုၤဃ့ထီၣ်န့ၣ် ဟးဃုဝဲကသံၣ်ကပာ်ဖဲခ့ပူၤဖဲပှၢ်ပူၤန့ၣ် ကကျၢၤဝဲက့ၤအီၤသ့ လၢကျၢၤလၢကျဲဒီး တၢ်ဘီထီၣ်လၢကစၢၢ်ခိၣ်ကလိကျါဒီး စဲးမွဲၤဖိဒီးကကျၢၤယၤနၤ တဘျီန့ၣ် ဟးဃုဝဲကသံၣ်ကပာ် မ့ၢ်ဆ့ၣ်ဖိကွ့လၢ်ဖီပှၢ်လၢ် မ့ၢ်တၢ်တံၢ်တၢ်ဘိလၢအဂၤဒီး ကမၤဝဲဒၣ်တစဲးခါစဲးခါစဲးနၤ တဘျီန့ၣ် တၢ်တွဲပတုၤလၢကူစါယါဘျါဝဲသးဘျီန့ၣ် တၢ်တွဲဒၣ်ဖဲန့ၣ်ဒီး ဃုအီၣ်ဝဲဒၣ်ဒီးထိၣ်မံၤဆီမံၤ ဃုအီၣ်ဃာ်အီၣ်ဝဲက့န့ၣ် အိၣ်ဝဲဖဲန့ၣ် တၢ်တွဲပှဲၤထီၣ်ဖဲန့ၣ်ခံလါနၤ ပှဲၤထီၣ်ဖဲန့ၣ်ခံလါဘျီန့ၣ် တၢ်တွဲတၢ်ပူၤလီၢ်ပူၤတ့ၢ်ဒီးဘျါထီၣ်ဝဲမုၢ်မုၢ်နီၢ်နီၢ်လံ တခါအံၤန့ၣ် ပှၤန့ၣ်မ့မ့ၢ်လၢပှၤဒူဖိသဝီဖိကဒီးတကပၤန့ၣ်နၤ ပှၤတၢ်ဆၢကတီၢ်လဲၤတရံးအသးခံလါဘျီဒီး ပှၤတထံၣ်လၢဖးမိၢ်ပၠးဟဲက့ၤလၢၤဘၣ် ပှၤဆိကမိၣ်န့ၣ် ပှၤဝဲန့ၣ်သံလံဧါသ့ မ့ၢ်တသံဘၣ်ဒီးဖျိးလၢကၢ်ဃၢၤလံ ပှၤဒူဖိသဝီဖိန့ၣ် သူၣ်ခုသးခုနၤန့ၣ် ပှၤမၤကစုအီၣ်ကစုဒ်သိးဝဲလၢညါန့ၣ် ပၢ်မၢဖးမိၢ်ပၠးဟံၣ်ဒီး ပှၤဃိလီၤဝဲဝံၤလံ အဃုာ်အသံၣ်ဒီးပှၤပာ်လီၤလံဝဲကဲန့ၣ် ပှၤတမၤဘူးမၤတံၢ်တၢ်မး တဘျီန့ၣ် ပှၤဒူဖိသဝီဖိဒီး တဂၤလၢတၢ်ဖံးတၢ်မၤအိၣ် တဂၤလၢတၢ်ဖံးတၢ်မၤအိၣ်ဒီး လဲၤဝဲလၢတဂၤလၢတၢ်ဖံးတၢ်မၤန့ၣ် တဘျီန့ၣ် တၢ်ပိာ်ခွါကဒီးတဂၤက့ၤ ဃုအီၣ်ဃာ်ဒၣ်ညီနုၢ်လီၤနၤဧၢ, အန့ၣ်ကၠီထီၣ်ဒီးကျိတခိၣ် ဒီးကုတဒု, ယီၢ်ဒ့လိန့ၣ်ဒီဖိတဘ့ၣ်, အါတက့ၢ်လၢဟးဃုအီၣ်ဃာ်တၢ်န့ၣ်ဒီး မ့ၢ်ထံၣ်ကုဒီးထဲးအီၣ်ကု, မ့ၢ်ထံၣ်ဘီၣ်ဒီးထဲးအီၣ်ဘီၣ်, မ့ၢ်ထံၣ်ထိၣ်မံၤဆီမံၤန့ၣ် မၤဝဲခဲလၢာ်လီၤမးတၢ်တဂၤန့ၣ် အကအိၣ်ဒၣ်နံၣ် 20 ဧါ 21 နံၣ် 22 နံၣ်မ့ၢ်လီၤ တၢ်ပိာ်ခွါဖိန့ၣ် တဘျီန့ၣ် ထီၣ်ဝဲပှၢ်ပူၤန့ၣ် နီၢ်မၢန့ၣ် ဟးဃုအီၣ်တၢ်တဂၤအံၤလီၤနၤ, တဘျီလဲၤလဲၤဘူးထီၣ်လၢပှၢ်ယိၤပူၤဖဲန့ၣ်တကၢးနၤ, ထံၣ်ဖဲတၢ်မဲာ်ညါန့ၣ် ပှၢ်တၢ်တွဲကုာ်ဒုးဝဲတလၢ်ပာ်နၤဧၢ, တၢ်လီၢ်တတီၤပှၤတဟဲဃုအီၣ်ကကျီလီၤဒီး ပှၢ်ကုာ်န့ၣ်ဒီဒူၣ်နၤ, ကစၢ်ဒုးသူၣ်ခုသးခုနၤ ပာ်လီၤဝဲကုာ်န့ၣ် တၢ်တွဲဒၣ်ထဲးအီၣ်ဝဲကုာ်ကွဲး ကွဲးကွဲးကွဲးနၤဧၢ, ပှၢ်ဖဲဝဲထဲးဝဲဒၣ်ဖၢမုၢ်န့ၣ်တဖျၢၣ်ဖိန့ၣ်လၢ လီၢ်ခံန့ၣ် တၢ်သီၣ်ထီၣ်ပြဲးပြးဒ်သိးပှၤဟဲယီၢ်ဝဲဒၣ် သ့ၣ်လၢ်သီၣ်ဝါလၢ်သီၣ်န့ၣ်, တဘျီန့ၣ် ဖါပျၢၢ်ဂဲၤဆၢထၢၣ်န့ၣ် ကွၢ်လီၤလီၢ်ခံန့ၣ် လၢကွၢ်လီၢ်ခံန့ၣ် တၢ်တွဲကၠိဖိန့ၣ် တၢ်သီၣ်ညါဖီ ဖဲပှၢ်မဲာ်တူခိၣ်န့ၣ် တဲကပြုၢ်နၤသုးလီၤညါရီၤရီၤရီၤနၤဧၢ, အိ တၢ်ဒီးမတၤတဂၤဒီးလဲၣ်နၤ လီၤဒိသုအမ့ၢ်အိၣ်ဟဲတီၢ်အမဲာ်ပျုၢ်ဟါ ပှၤကွၢ်လီၤဒ် တမ့ၢ်လၢပှၤဂုၤပှၤဂၤ ဘၣ်လၢဖးမိၢ်ပၠးနၤဧၢ, ယၤလီၤတၢ်တဲအီၤ, ပုၢ်ဒ့, နသ့ၣ်ညါကၠီယၤတၢ်တဲအီၤ, တၢ်တဲအီၤဒီးဖးမိၢ်ပၠး ကဲမ့ၢ်သးနသံလံမ့ၢ်ယၤ, သံဘၣ်တဲဝဲဒၣ်, နသုပှၤဒူဖိသဝီဖိသ့ၣ်န့ၣ် သးသးဟ့တဲာ်, မ့ၢ်ဘၣ်မၤသံန့ၣ် မၤသံခဲလၢာ်လီၤတၢ်တဲအီၤ, ပှၤတၢ်ပိာ်ခွါန့ၣ် ဖီၣ်ထီၣ်ဝဲကျိလံ, လၢဖီၣ်ထီၣ်ကျိန့ၣ်ဒီး တၢ်တဲဝဲဒၣ် တပညိၣ်ထီၣ်ဘၣ်န့ၣ်ဒီး ပှၤဖးမိၢ်ပၠးန့ၣ်ဒီး သ့ၣ်က့ၤတက့ၤန့ၣ် ဖါပျဲၢ်တၢ်အီၣ်ညီဝဲကျိပဲပျိခိၣ်န့ၣ် ဖျိးညါပူၤလီၤန့ၣ် ထူဒီးဖဲဝဲသးန့ၣ်ပှၢ်န့ၣ်ထူ ဝဲတၢ်န့ၣ်ရ့ညါပျူၤ တဘျီန့ၣ် ဖးမိၢ်ပၠးန့ၣ် တၢ်တဲအီၤလီၤဖဲကီၢ်ချၢခံန့ၣ် ဖီ ကီၢ်ချၢခံဘၣ်ဒီးတၢ်န့ၣ် ဘၣ်ဒီးလၢခၢးယိၤသ့ၣ်ညါဘၣ် ကိာ်ဘိလီၤဘီၣ်သီၣ်ညါပြူၤဒီး တၢ်တဂၤန့ၣ်ရ့လီၤပြူၤ အဝဲတီၢ်တမ့ၢ်တီၢ်ဖိသၣ်တီၢ်လၢဒီးယဒီး ပၢ်တၢ်န့ၣ် အတၢ်သံဝဲဖဲန့ၣ် သုးလီၤပှီၤယုာ်နၤ ဘျီညါဒွးဘၣ်လံဧါ, ကၠိဖိန့ၣ် ဖါပျဲၢ်ယီၤထီၣ်ဝဲဒၣ်တၢ်ပိာ်ခွါတဂၤန့ၣ်ကၠိန့ၣ် ကၠီထီၣ်ဝဲပှၤကု ကၠီထီၣ်ဝဲပှၤကျိပှၤထၢဖိမၤဖိန့ၣ်, ဝါ ဘၣ်ဒီးဂံၢ်ဒုဂံၢ်ဖးဆူၣ်ညါယဲၢ်ဘၣ်တဂၤန့ၣ်, ဖါပျဲၢ်ယီၤထီၣ်ပှၤသံကၠိလီၤန့ၣ် ဖါပျဲၢ်က့ၤ က့ၤတုၤလၢအလ့ပူၤလီၤန့ၣ်, တဘျီန့ၣ် ပာ်လီၤဝဲပှၤကၠိန့ၣ် ကၠီလီၤညါဘၣ်အူ, ဘၣ်ထီၣ်ဖဲတၢ်ကတီၢ်ထံးန့ၣ် တၢ်လ့ကိာ်ပူၤဒ်သ့ၣ်ညါတဲလီၤ အိၣ်လၢထီၣ်ထံမနၤထီၣ်ထံလ့အလၢအလ့အယဲၢ်န့ၣ် ဘၣ်ထီၣ်န့ၣ် ခီၣ်ဃုသီၣ်ညါဖီခိၣ်န့ၣ်လီၤပျီညါရဲၣ် ရဲၣ်ရဲၣ်, ဖးမိၢ်ပၠးန့ၣ် တၢ်တွဲထုးထီၣ်ဝဲတၢ်ဖိတၢ်လံၤဒ် မွဲဒံးအပန့ၢ်သ့ၣ်ညါဘၣ် ကလဲၤဃုလဲၤဃါဝဲဖဲလဲၣ်ဒ်တၢ်တဘၣ်ယိၣ်နၤဧၢ တၢ်ခံလါတီပူၤဒီးကဟးဃုဟးဃါဝဲလၢခါဃၢၤယၤဒီး, တဘျီန့ၣ်တၢ်တွဲန့ၣ် ဆ့ၣ်နီၤတဝၤကံၣ်လီၤခီၣ်ဒီးရိးတၢ်အူတၢ်ပီလံ, ဖါပျဲၢ်ရိးဒီးရိး, ရိးဒီးရိးဝဲကျၢၤတၢ်အူတၢ်ပီယဲၢ်နၤဧၢ, တဘျီန့ၣ်ဝဲရိးရိးဝဲဖဲန့ၣ်တဖျၢၣ်ဖိန့ၣ် ပှၤသံန့ၣ် အဝံအကျါန့ၣ်ထွဲ လၢထွဲလီၤန့ၣ် တၢ်တွဲဝဲဆိးတံၢ်ဃာ်ဝဲဒၣ်နၤဧၢ, တဘျီန့ၣ်ဖးမိၢ်ပၠးန့ၣ်နံၤလံ တဘျီညါအံၤဒီး နကဘၣ်ကဲက့ၤန့ၣ်ယကုၢ်လီၤ, ယမ့ၢ်မၢနၤတၢ်န့ၣ် နကဘၣ်မၤ, နမ့ၢ်တမၤဘၣ်ဒီး ယကလွဲၤနပျိၢ်လီၤတၢ်တဲအီၤ နံၤဒ်န့ၣ်လီၤကၢ်လီၤကုၢ် နတၢ်တဲဝဲဒၣ်, ပှၤတၢ်တဲဖဲန့ၣ်တဘျီန့ၣ် န့ၣ် တၢ်တနံၤန့ၣ် တၢ်တဲဝဲကဘၣ်ဖဲလၢမူထူၣ်ခါနၤဧၢ, တဘျီန့ၣ် မ့ၢ်ပှၤသံကၠိၣ်န့ၣ် အစၢလၢတၢ်ကတီၢ်ထဲန့ၣ် လိၣ်ခူၣ်လီၤလၢခၣ်လီၤဘၣ်, ဟံးန့ၢ်ဝဲပှၤဝံပှၤကလၤဆိးတံၢ်ဃာ်ဝဲဝံၤလီၤန့ၣ် ဖးပျဲၢ်ဒ့ထီၣ်ယီၤထီၣ်လၢပှၢ်ယိၤပူၤဒီးတကုာ်ဒီး လိၣ်ဘၣ်ဝဲဘီသိၣ်ဒုနၤဧၢ, ကဟးလူၤဃုဝဲဘီသိၣ်ဒုနၤ ဟး ဟးညါဒီဒီနံၤ ဘၣ်လၢမုၢ်ဃ့ၢ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်န့ၣ် ထံၣ်လၢတၢ်မဲာ်ညါန့ၣ် ဘီသိၣ်တဒုနၤဧၢ, ပှၤဘီသိၣ်တဒုန့ၣ်န့ၣ် ဖးဒိၣ်ညါက့နၤ ပြံဘီသိၣ်ယံၤမး, ဘီသိၣ်ဒုန့ၣ် ဘီသိၣ်မုၢ်ဆ့ၣ်မုၢ်ဂီၤလီၤ ဟးဃုအီၣ်ဆူးအီၣ်ဆၣ်န့ၣ်, တဘျီန့ၣ် အဝဲဘၣ်တဂၢၢ်တၢ်ဒီးဖးမီၤဖၠးန့ၣ်, ဖးမီၤဖၠးန့ၣ် ကွၢ်ဘီသိၣ်ဒုန့ၣ်မဲာ်သီၣ်ညါဟ့ၣ်ယိၤနၤ, ဘီသိၣ်တဒုနီၢ်ကသ့ၣ် ထံၣ်လၢပှၤကညီလီၤဒီး တၢ်ဆါအီၣ်ဧဲ, ဘီသိၣ်န့ၣ်ဆိလီၤသးဃဲ မၤဖျ့ဖျိဝဲမဲာ်ကယီ ကယီကယီနၤဧၢ, ဖးမီၤဖၠးန့ၣ် ကွၢ်ဒီးဘီသိၣ်တဒုန့ၣ် ဖးမီၤဖၠးပျံၤအလိၤနၤဧၢ, ဖးမီၤဖၠးန့ၣ် တၢ်တဲန့ၣ် အဝဲဒၢးဘံၣ်ဒီးစုမုၢ်လိၣ်ကကိၢ်ပ့ပဲၤစုကသၣ်န့ၣ် ဖးပျဲၢ်ရိးတၢ်အူတၢ်ပီန့ၢ်နူန့ၢ်နူလဲၤဃီၤဖြီဖြီဖြီ, ပှၤလၢဘီသိၣ်တဒုန့ၣ် ကွၢ်ဝဲပှၤကညီဟဲဘိးလၢအိၣ်လၢယနၤဧၢ, ဘီသိၣ်န့ၣ်လဲၤညီဖဲန့ၣ်တခါခံခါန့ၣ် တၢ်တဲဝဲဒၣ်ဖးမီၤဖၠးရိးတၢ်အူတၢ်ပီန့ၣ် ကတၢၢ်လံဧါ ကတၢၢ်လံ ဖးမီၤဖၠးန့ၣ် တထံၣ်လီၤဝူၤန့ၣ်, ပှၤတၢ်တဲဝဲဒၣ် ပှၤတၢ်တဒုန့ၣ် ပတုာ်ညါဖရူနၤ, ပတုာ်လီၤဒ်သိးဃိးတန့ၢ်ဂဲၤတန့ၢ်လၢၤဘၣ်နၤ, ဒ်သိးတၢ်အူတၢ်ပီဒ်သိးတၢ်သံၣ်တံၢ်ယီၤတကၠိယဲနၤ, အဘီသိၣ်ဒုန့ၣ် တၢ်ကွၢ်တၢ်ကလံၤကျါဒ်သိးတၢ်ပျံၤနၤကယီယီနၤ, ဘၣ်ဆၣ်သနာ်က့န့ၣ် စံၣ်လၢအဂုၤအဂၤစံၣ်တန့ၢ်နၤ ဖးမီၤဖၠးန့ၣ်ဟဲဃီၤဖြီဖြီ, တဘျီန့ၣ် ယီၢ်ဒ့လိၤန့ၣ် တၢ်အိၣ်ဒီးဒီတဘ့ၣ်နၤဧၢ, အဝဲဟဲဒဲးဝဲဘီသိၣ်ဒု မဲာ်ပၣ်ခိၣ်န့ၣ် ဖးဖးလီၤန့ၣ် ထုးထီၣ်ဝဲဒီးန့ၣ် ရိးတၢ်အူတၢ်ပီန့ၢ်နူန့ၢ်နူ ကူးဝဲလီၤဖဲန့ၣ် မနုၤလၢမနုၤသ့ၣ်ညါဘၣ်, ဖဲအပူၤန့ၣ် ဘီသိၣ်ဒုန့ၣ်အိၣ်ညါဂၢၢ်တပၢၢ် မဲာ်သၣ်ချံအိၣ်နီၣ်က့ၤဝဲဂီၤဟူကျါနၤ, မၢဝဲဒၣ်ဘၣ်ဃးလၢတၢ်ပိာ်ခွါန့ၣ် အဝံကျါန့ၣ် လဲၤဝဲနုာ်ထဲဖဲဘီသိၣ်ပူၤန့ၣ်, မၢဝဲတၢ်ကဲန့ၢ်အကုၢ်နၤဧၢ, တဘျီညါဖးပျဲၢ်ဒၢးဒီးဘီသိၣ်န့ၣ်ကဲ က့ၤလၢကစၢ်တၢ်လီၢ်တၢ်ကျဲတခီ, တဘျီန့ၣ်က့ၤ က့ၤက့ၤတုၤဖဲလ့ကိပူၤန့ၣ် အိၣ်ဒီးဘီသိၣ်ဖဲန့ၣ်တဒုန့ၣ် တဘျီန့ၣ် မ့မ့ၢ်ဘၣ်ဃးလၢပှၤဒူဖိသဝီဖိဒီးကွၢ်ထီၣ်ဝဲအၢဒီးပှၤတဂၤဒီးလဲၤဃုအီၣ်တၢ်လီၤ မးတၢ်ပှၤဟးဃု ဟးဃုဟးဃုဒီးတဘၣ်ယံၤဘၣ်, တၢ်ဆၢကတီၢ်ဒ်လဲၤတရံးအသးကဘၣ်တသီခံသီန့ၣ် တၢ်တဲဝဲဒၣ်ဖါတံၢ်အိၣ်ဒီးတဂၤက့ၤ, ဖါတံၢ်အဒ်မိၤဆိလီၤ ဟးဃုအီၣ်ဃးတၢ်လၢပှၢ်ပူၤဘျီခီဒီးဟးမံတ့ၢ်တသီခံသီဟဲက့ၤ ဟဲက့ၤက့ၤအီၣ်ဒီးတၢ်အီၣ်တၢ်အီတၢ်ဖံးတၢ်ညၣ်မ့ၢ်လၢာ်န့ၣ် လဲၤဒီးတဘျီလီၤမးဒီးတသီခံသီ, တၢ်တနံၤန့ၣ် ဖါတံၢ်န့ၣ်လဲၤတဂၤက့ၤလီၤနၤ, တၢ်တဲဝဲဒၣ်လဲၤလဲၤတၢ်လၢပှၢ်ယိာ်ပူၤလၢလဲၤဃုအီၣ်ဃးဝဲဒၣ်ညီနုၢ်န့ၣ်, တ့ထီၣ်ဝဲဒၢးဖိကၠီလၢသ့ၣ်ခံန့ၣ် တၢ်ခါန့ၣ် ပတဲက့ၤလၢဖုလီၤနၤဧၢ, တ့ထီၣ်ဝဲဒၢးဖိကၠီလၢသ့ၣ်ခံဘျီဒုန့ၣ် တၢ်တဲဝဲဒၣ်တၢ်တဟါန့ၣ် အိၣ်ခိး အိၣ်ခိးအိၣ်ခိးအိၣ်ခိးမုၢ်နၤခီယီၤထီၣ်ယီၤလီၤန့ၣ်, ဖဲန့ၣ်တၢ်တဲဝဲဒၣ်မ့ၢ်ထိးမံၤတၢ်ဟိဒီးဟဲလီၤက့ၤ ဝဲတဘျီန့ၣ် ဖုပှၢ်ကံန့ၣ် ကွၢ်လၢအဒိၣ်တဒုန့ၣ် ကွၢ်တၢ်ဟိတဒုန့ၣ် ဖးဒိၣ်ညါက့ၤနၤ, ပှၤမ့ၢ်ထိးမံၤန့ၣ်မၤလၢခံ, မၤဆိကမိၣ်လၢ တၢ်ဟိတဒု, ဖးပျဲၢ်ခးလီၤဖဲန့ၣ်န့ၣ်, တၢ်ဟိတဒုန့ၣ် တၢ်ရဲၣ်လီၤဖဲန့ၣ်အပြူန့ၣ် အူကနံၣ်, ဖုပှၢ်ကံဒီးတၢ်သး တၢ်တဟါညါဒ်န့ၣ်တၢ်ဟိလံမး, တဲဝဲဒၣ်မၤတဒုကဲလံ မၤဒုအက့ၤယီၤတပ့ၢ်ဘၣ်, အိၣ်ဘူးအိၣ်ကသးသ့လံ ဆိကမိၣ်ဒၣ် ပှၤတ့ၢ်လီၤဖးဝဲကျိမုၢ်မုၢ်နီၢ်နီၢ်လီၤန့ၣ်, ဖးပျဲၢ်ဘျါလိာ်အဖဲသ့ၣ်ဒ့လိၤန့ၣ် ထုးထီၣ်မ့ၢ်ကွံလၢ်မနုၤလၢ်ဒီး အီၣ်ထီၣ်ဝဲမီၤန့ၣ်, အီၣ်ထီၣ်ဖၢထီၣ်ဝဲကသွ့ သ့ၣ်ဖၠၣ်ဖိဒီး ပတန့ၢ်ထီၣ်သးသ့ၣ်ထူၣ်နၤ, ပတန့ၢ်ထီၣ်သးလၢသ့ၣ်ထူၣ်တဖၠၣ်ဖိန့ၣ် သးလဲၤတယၢၢ် တယၢၢ်တယၢၢ်ဒီးမံ ကမၣ်ဘၣ်သးန့ၣ်, အဝဲမံ မံမံဒီးတၢ်န့ၣ် ပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ် တၢ်တဲဘူးထီၣ်လၢမုၢ်ဝါထီၣ်1 နၣ်ရံၣ်ဘျဲၣ် 2 နၣ်ရံၣ်န့ၣ်, ကၠိဖိန့ၣ် တၢ်သီၣ်ကြီကြီကြီဒ်သိးတၢ်ဟဲသီၣ်တၢ်ဟးသီၣ်န့ၣ်, တၢ်ဟဲသီၣ်တၢ်ဟးသီၣ်ခါ တမ့ၢ်လၢဟဲကစီၤထီၣ်ကစုကစုဘၣ် သီၣ်ဝဲပြီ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 န့ၣ်, တဘျီန့ၣ် ဖုပှၢ်ကံန့ၣ် ဝဲနီၣ်ထီၣ်သးနၤ, နီၣ်ထီၣ်သးကွၢ်လီၤဖဲန့ၣ်ဒီး ဒီးဖျါယံၤနၤ တၢ်တနၤန့ၣ် တၢ်တဘၣ်ဒီးကလါကပီၤလီၤယါနၤဧၢ, ကွၢ်လီၤဝဲဖျါကြၢးနၤ ကွၢ်လီၤပှၤတဂၤန့ၣ် ပှၤ ယိဝဲဒၣ်အတၢ်ဟိတဒုဖဲအခးန့ၣ်န့ၣ်, မ့ၢ်မတၤယိတၢ်ဟိဒုလဲၣ်နၤဧၢ, ခးဝံၤလၢဒီး ဟဲတူၢ်လိာ်သးတၢ်ကဲန့ၣ် ကဲထီၣ်ဝဲလဲၣ်, ကွၢ်ထံဝဲဃဲးဃဲးဘၣ်ဝဲလၢ ဖိဒိၣ်ခွါလၢအိၣ်တနံၤ အဝဲဟဲဃုအီၣ်ဃးဝဲဒၣ် အလီၤမၢ်တဂၤန့ၣ်မ့ၢ်, ကွၢ်လီၤဝဲဖိဒိၣ်, ဟ့, မၤသးတၢ်ကဲန့ၣ် တ့ခးလံတၢ်တဲအီၤ တၢ်န့ၣ်ဖါတံၢ်တၢ် အတၢ်တတဲဆၢအတၢ်နီတမံၤဘၣ်နၤ, ဖုပှၢ်ကံန့ၣ် အကိၣ်လိာ်န့ၣ်နၤ, အိၣ်သံဘိတဂၤဒီး ယတဲဒီးယခးဒီး အဝဲတွံၢ်ဟီတွံၢ်ဒ်မံၤနၢ်ပူၤနၢ်တ့ၤတအိၣ်ဖဲလဲၣ်နၤ, ဖးပျဲၢ်တီထီၣ်ဝဲထၢၣ်ဖိမီၤဖိကျိဖိဝၣ်ဖိန့ၣ် ဖးပျဲၢ်ကံလံ, လၢန့ၣ်တဂၤန့ၣ် တၢ်ဖဲ ဖးမီၤပၠးမၤသံအီၤ ဘျီဒီးဟံးန့ၢ်အဝံအကျါတၢ်ပိာ်ခွါတဂၤန့ၣ်န့ၣ် တွံၢ်ဝဲဒၣ် ပှၤတၢ်ဟိတဒုန့ၣ်, ဖါတံၢ်န့ၣ်ဟဲက့ၤစံၣ်လီၤစံၣ်လီၤတုၤဖဲသ့ၣ်ခီၣ်ထံးန့ၣ်အီၤဒီး အဝဲတနီၣ်ဘၣ်လၢၤဘၣ်, လၢညါန့ၣ် ပှၤသူၣ်က့သးပှၢ်န့ၣ် မိၤဆိဖးဒိၣ်လၢညါန့ၣ် တဲတ့ၢ်ဖးဝဲအသိးန့ၣ် တၢ်လၢမုၢ်မ့ၢ်တဝါလံၤတက့ၢ်န့ၣ် ပှၤတစံၣ်လီၤလၢကီၢ်လီၤဒ့ဘၣ်, အီၤဒီးဆိကမိၣ်ဆိကမးဘၣ် ဆိကမိၣ်လၢပှၤကဟံးအတၢ်ဟိလီၤနၤဧၢ, ကၠီဖီန့ၣ် ဖုပှၢ်ကံလဲၤစံၣ်ညါဖြီဖြီ ဝဲဖိဒိၣ်ဖိဒိၣ်, မၤကဲဒီးဖါတံၢ်တၢ်ဟိ, န့ၣ်နတွံၢ်အီၤတွံၢ်ဖဲလဲၣ်နၤ တၢ်တတဲဆၢဘၣ် တၢ်က့ၤတွံၢ်ယံာ်ထီၣ်ယံာ်ထီၣ်လီၤမၢ်ဖဲတၢ်ကတီၢ်ထံးန့ၣ်, ကၠိဖိန့ၣ် ဖါပျဲၢ်လဲၤဃီၤဖြီဖြီဖြီ တဘျီ ပရၢလဲၤဖျၢၣ် ဆၢထၢၣ်ကွၢ်တၢ်တူၢ်လီၤနၤ ကၠိဖိန့ၣ်လၢလီၢ်ခံန့ၣ် တၢ်သီၣ်ထီၣ်ပြီပြး ပြီပြးနၤ တၢ်သီၣ်ထီၣ်ပြီပြးပြီပြး ဝဲကွၢ်လီၢ်ခံန့ၣ် အဝဲဖုမးဆဲးဖိနၤ ထံၣ်လၢဖးမိၢ်ပၠးနၤ အကပၤန့ၣ်အိၣ်ဝဲဒၣ်ဒီးဘီသိၣ်ဖးဒိၣ်တဒုနၤ ဝံၤဘျီန့ၣ် ဖါတံၢ်န့ၣ် ထံၣ်လၢဝဲဘီသိၣ်ဒုန့ၣ် အတၢ်မဲာ်သၣ်ချုးညါဂီၤဃူ တအါထီၣ်ကိာ်ပူၤဒ်န့ၣ် တအ့ၣ်ယဲဘၣ် မ့ၢ်ကမၢလီၤဝဲခိၣ်သၣ်ဃံဒီဖျၢၣ်ဒီး ဘၢလိာ်ညါနၤ ဖါတံၢ်န့ၣ်ဒီး သးပ့ၤနီၣ်ခးက့ၤကျိခးက့ၤဝဲနၤ စုတနီၤခီၣ်တနီၤနၤ ဖးမိၢ်ပၠးန့ၣ်ဟဲလီၤလံ လဲၤ တၢ်တဲဖါတံၢ် နံၣ်အါထီၣ်ကဒီးတဂၤလံမၢ်နၤ ဟဲ တၢ်တဲဘီသိၣ် လဲၤကျးတၢ်န့ၣ်တၢ်တဲ ယဲၢ်ပူၤန့ၣ် ဘီသိၣ်ကညီၤထီၣ်လၢကလုၢ်ဖးဒိၣ်ညိတဖိဒ်န့ၣ် ဖုဖါ ဖုပှၢ်ကံန့ၣ် လီၤထီၣ်ခိၣ်ညါပူၤ လီၤထီၣ်ခိၣ်န့ၣ် တၢ်တဲတၢ်အ့ၣ်ကျးဖဲန့ၣ်ထံၣ်န့ၣ် ဖုပှၢ်ကံအသံ လၢသံန့ၣ် ဖးမိၢ်ပၠးန့ၣ် ရိးတၢ်အူတၢ်ပီန့ၣ် ဟံးန့ၢ်ဝဲဒၣ်ဖါတံၢ်န့ၣ် အဝံအကျါန့ၣ် အဝံအကျါသ့ၣ်န့ၣ် တၢ်တဲန့ၣ် အူလီၤကွံာ်ဝဲဒၣ်ဆိးတံၢ်ကဒီးဖဲဘီသိၣ်ဖးဒိၣ်ဒုန့ၣ် အမိၢ်ပှၢ်ပူၤကဒီးန့ၣ် ပှၤဝံၤလီၤဒ်န့ၣ် တၢ်ဒၣ်ဖးမိၢ်ပၠးန့ၣ် က့ၤဝဲလၢတၢ်လီၢ်တၢ်ကျဲန့ၣ် က့ၤဒီးလၢကစၢ်တၢ်လီၢ်တၢ်ကျဲန့ၣ် ပှၤဒီးပှၤဒူဖိသဝီဖိမ့ၢ်တဲလၢဖုန့ၣ်အိၣ်တသီခံသီဖဲန့ၣ် ပှၤကညီလီၤမၢ်တဂၤ တသီခံသီဒီးလီၤမၢ်တဂၤ ဒီးပှၤဒူဖိသဝီဖိတဲဒီးဖဲလဲၣ်နၤ ပှၤကညီလီၤမၢ်ဒီးခံဂၤလံ လၢဝဲတဘျီန့ၣ်ဒီး တၢ်ဖိဒိၣ်ခွါန့ၣ် တထံၣ်လၢက့ၤပၢၢ်ထီၣ်တၢ်န့ၣ်ဒီးဒိၣ်ဖုရၤဘျီ ပှၤဒူဖိသဝီဖိန့ၣ် ပဒိးပဒ့ၣ်တၢ်ကတၢၢ်လံနၤ ဘၣ်ဆၣ်သနာ်က့န့ၣ် မ့ၢ်ပှၤဆိကမိၣ်လၢအဟးဖျိးဟါ ပှၤတဆိကမိၣ်ဆိကမးလၢတၢ်တဲဝဲဒၣ်ဖးမိၢ်ပၠးတၢ်ဟူးတၢ်ဂဲၤနီတဂၤ မ့မ့ၢ်လၢဖးမိၢ်ပၠးဒီး ပှၤသးပ့ၤနီၣ်လံ ပှၤဆိကမိၣ်လၢဖျိးလၢယံာ်မ့မ့ၢ်အသံဖးယံာ်လံ ပှၤကျဲလိာ်နၤဧၢ ဝဲနဘၣ်ဆၣ်သနာ်က့န့ၣ် တၢ်တဲဝဲဒၣ် အိၣ်ဒီးဖဲန့ၣ်တယံာ်မးကဘၣ်တနွံ တနွံဘျဲၣ်ဘျဲၣ်ဧါ တၢ်ဖိဒိၣ် တၢ်ဒီဖိဒိၣ်ဖါတံၢ်အိၣ်ဒီးခံဂၤယဲနၤ ဖါတံၢ်ဂၤဒီးဖိဒိၣ်ခွါတဂၤ ဟးဃုအီၣ်ဃးတၢ်လၢပှၢ်ပူၤယဲလီၤ ဟးဃုအီၣ်ဃးန့ၣ် တၢ်တဲအခးဝဲထိၣ်မံၤဆီမံၤဒ်န့ၣ်ယဲနၤ တဘျီဒီး မုၢ်ထူၣ်မုၢ်ဃၢၤန့ၣ် အဝဲဟဲက့ၤဝဲတၢ်ဖိဒိၣ်ဖါတံၢ်ယဲန့ၣ် ဟဲက့ၤ ဟဲက့ၤ ဟဲက့ၤန့ၣ် ကွၢ်ကၠိလၢသဝီလၢအယံၤဒီး ကွၢ်ကၠိထီၣ်ဖျါထီၣ်လံနၤ ပှၤဖါတံၢ်န့ၣ် တၢ်တဲဝဲဒၣ်ဘၣ်သးထီၣ်ကဒီးတၢ်ဟးလီၢ်ဃဲၤဃဲၤနၤဧၢ ကဲထီၣ်ဝဲဖိဒိၣ် ဒီးခါခါဒီး ပှၤလူၤဆ့မၤဆ့လံနၤ တံၤဒီး ပှၤဆိသးကက့ၤကရီလၢဒူလၢသဝီဒီး ကဲ အိၣ်ခိးဖါတံၢ်ဝဲကၠိဝဲနီၤဒီး ဖါတံၢ်လဲၤထီၣ်တၢ်ဟးလီၢ်တပဲာ်ဝဲနၤဝဲ တၢ်လီၢ်ခံဒံး ပှၤပူၤဟဲဆါတကဲလီၤယံၤဘၣ်နၤ လဲၤတတးအီၤတၢ်တဲအီၤ တဲကတၢၢ်န့ၣ် တၢ်တဲဖါတံၢ်တဂၤန့ၣ် တၢ်တဲဒၣ် အဝဲညီဝဲဒၣ်တၢ်ကတီၢ်န့ၣ် လဲၤဖးယံၤယဲ တမၤဝဲတၢ်ကတီၢ်ထူးတၢ်ကတီၢ်ထံးဘၣ် ကံၣ်လၢအယံၤနၤ လဲၤလၢထီၣ်ဝဲဒၣ်လၢန့ၣ်ဃဲ လဲၤဆဲးလီၤဝဲဘိန့ၣ် ပှၤလၢလီၢ်ခံန့ၣ် အဖိဒိၣ်ခွါန့ၣ် ထံၣ်နီၤခီဒီးဖဲန့ၣ် တၢ်တဲဒီးကျိဖဲန့ၣ်တခိၣ် ဒီးကုဝဲန့ၣ်တဒု ဒီးထိၣ်မံၤဆီမံၤအိၣ်ဖဲကုဝဲန့ၣ် ကၢ်ပူၤန့ၣ် ပှၤလၢတၢ်မံၤအပြီပြဲးပြီပြဲး ကွၢ်ဒီးဖဲန့ၣ် လူၤဆ့မၤဆ့ဒီး ကၠီၤသူကၠီၤဝါဒီး ကွၢ်ဝဲတယာ်တဘၣ်ယဲနၤ တၢ်ဟဲဘူးထီၣ် ဘူးထီၣ်ဘူးထီၣ်န့ၣ် ယၤဖိန့ၣ် မံၤမနုၤလဲၣ်မနုၤလီၤသ့ၣ်ညါဘၣ် မ့မ့ၢ်လၢအဖါတံၢ်န့ၣ် ထီၣ်ဝဲတၢ်ဟးလီၢ်ဝံၤန့ၣ် ဟဲက့ၤဟဲက့ၤဘူးကတုၤတၢ်မဲာ်ညါန့ၣ် နၢ်ဟူဝဲတၢ်ကလုၢ်န့ၣ် ဒ်သိးပှၤဟီၣ်ကိးပသူ ဝဲ တဘျီန့ၣ် အဝဲကၠီၣ်ထံနၤ ကက့ၤစံၣ်တဖိဒီး က့ၤစံၣ်တဖိတဘူးယဲနၤ မံၤမနုၤလဲၣ်မနုၤလီၤဒံးဘၣ်နၤ ဟဲက့ၤကစီၤဝဲကိညီကိညီလၢ သ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ် ဟဲက့ၤကစီၤဝဲဖဲန့ၣ်ဝံၤလီၤန့ၣ် ပှ့ၤဖးပျဲၢ်ကၠီၣ်ထံနၤ ကွၢ်ကၠိဂီၤလၢတၢ်မဲာ်ညါန့ၣ်ထံၣ်ဝဲ အဖိဒိၣ်ခွါတဂၤန့ၣ် တၢ်တဲဝဲဒၣ် အမဲာ်ညါန့ၣ် ပှၤဆၢထၢၣ်ဖဲန့ၣ် သူသူရၤန့ၣ် ကွၢ်ထံဝဲဃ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 ဲန့ၣ် ကွၢ်မဲာ်သၣ်မဲာ်နါန့ၣ် ကွၢ်ဖျါလံ ဘၣ်ဒီးလၢဖးမိၢ်ပၠးနၤဧၢ, ဒီးဖးမိၢ်ပၠးဒီး ဆိကမိၣ်သးလၢအသံဒီးဖျီဖးယံာ်လံဖျီနၤန့ၣ်ဧါ, ဆဲးဝဲဒၣ်ဖိဒိၣ်ခွါန့ၣ် သးနါပှၢ်ဒီးဒီန့ၣ်, ဆဲးဝဲဒၣ်ဝံၤန့ၣ် တၢ်တဲဖဲအကပၤထံးန့ၣ်, ဒီးဘီသိၣ်တဒုန့ၣ် အ့ၣ်ဆ့ဆိဝဲဒၣ်ဘၣ်ဃးလၢတၢ်ပိာ်ခွါတဂၤန့ၣ် အကၠိၣ်န့ၣ် အ့ၣ်ပၠးဝဲအီၣ်ပၠးဝဲ အ့ၣ်ဆ့ဆိန့ၣ်ဝးဖဲန့ၣ်, ဖိဒိၣ်ခွါန့ၣ် သံကဲသံတကီလီၤလံဒီး အ့ၣ်ပၠးဝဲအီၣ်ပၠးဝဲန့ၣ်, ယဲၢ်ပူၤန့ၣ် ပၢ်ဖးမိၢ်ပၠးနံၤဒၣ်န့ၣ် နံၤဒၣ်လၢတၢ်ကျၢၤသူၣ်ကျၢၤသးအံၤလီၤ. တဘျီန့ၣ် ပှၤဝံပှၤကျါန့ၣ် အဝဲဆိတံၢ်ဃာ်ဝဲဒၣ်ဒီး တပျဲလဲၤပျဲက့ၤနီတကၠိၣ်ဘၣ်, ကပျဲကဲကုၢ်ဝဲလီၤထူလီၤကၠိယဲလီၤ ဘၣ်ဒီးဆိကမိၣ်ယဲန့ၣ်, ပှၤတုၤလၢဝံၤလီၤန့ၣ် ဖးမိၢ်ပၠးဒီးဘီသိၣ်တဒုန့ၣ် ထွဲဒၢးထီၣ်ဝဲဘီသိၣ်တဒုန့ၣ် ဖျီဒီးလၢအဝဲအကစၢ်တၢ်လီၢ်တၢ်ကျဲန့ၣ်, က့ၤလီၤမၢ်တၢ်တဲ ပှၤဖါတံၢ်န့ၣ် ဟူးဂဲၤတဘူၣ်ဂဲၤတဘူၣ်လၢၤဘၣ်, တၢ်မ့မ့ၢ်ထွဲထီၣ်ဒီးမ့ၢ်တၢ်ကထံၣ်ထွဲသးခံဟီ ပှၤဝဲပျံၤယဲနၤ ပှၤဖးပျဲၢ်အိၣ်အိၣ်ဃိးနၣ်ရံၣ်လံနၤ, ဃိးနၣ်ရံၣ်အါ ဘၣ်ဒီးတၢ်ဘှ့ၣ်တၢ်ဘှီလံနၤ, ကဘၣ်က့ၤလီၤ လဲၤကွၢ်ဖိဒိၣ်ခွါကၠိၣ်တဘူၣ်ဘူၣ်လၢၤဘၣ်. ဖးပျဲၢ်က့ၤလံနၤ က့ၤက့ၤက့ၤတလၢထီၣ်ယီၤလံယီၤလံန့ၣ် ဖုပှၢ်ကံန့ၣ် ကအံၣ်ဒီးကံ ကအံၣ်ဒီးကံ ကံကံကံက့ၤတုၤလၢဒူသဝီလီၤန့ၣ်, ပှၤဖဲန့ၣ်ဒီးထွံၣ်မီၤထီၣ်ကု ဟဲက့ၤကံၣ်ကွၢ်ကိးပသူကပီၤတီၤနၤ တဘျီန့ၣ် ပှၤဒူဖိသဝီဖိကွၢ်ဒီးဖဲလီၤ ဒၣ်မုၢ်နီၤတၢ်ခံးလၢဖဲလဲၣ် ဒီးထွံၣ်မီၤထီၣ်ကုတၢ်လဲၣ်, တၢ်သီၣ်တုၤန့ၣ်လၢတဝီသးပှၢ်ဟံၣ်ခီၣ်ထံးန့ၣ် တၢ်သီၣ်ထီၣ်ဖဲန့ၣ် ပလၢလၢပလၢ်လၢ်ဝ့ၢ် လၢတဝီသးပှၢ်တၢ်တဲအီၤဖျဲၣ်ဖျဲၣ်ဖျဲၣ်, ဒီပုၢ်သ့ၣ် ဒူဖိတဝီဖိသ့ၣ် ဖလီၤနၤအံၤ, ဘၣ်မံဘၣ်ဂ့ၤလံဒီး ဖျီၣ် သီၣ်ညါပလၢပလၢ်ဒီဒူၣ်ဒီထၢ, ပှၤဖါတံၢ်တၢ်တဲအီၤ ပှၤဒီပုၢ်တဝီသးပှၢ် တၢ်ဂ့ၢ်တၢ်ကျိၤဒုးကဲထီၣ်သးလံ, အဝဲတၢ်ဂ့ၢ်တၢ်ကျိၤရ့ဒိၣ်ဝဲ သးကဘၣ်ဟဲတဲကျၢၤနၤ, တၢ်တတဲကျၢၤနၤဘၣ်ဒုးတသ့ဘၣ်နၤဝဲဒုး, ကဲဟဲထီၣ်ဟဲထီၣ်ဟဲထီၣ်လၢကိးဂၤဒဲးမ့ၢ်န့ၣ်, ပှၤဘျီန့ၣ် ပှၤလဲၤထီၣ်တုၤလၢတဝီသးပှၢ်ဝဲန့ၣ် ပှၤဒိဝဲဒၣ်ဆိခံမနၤခံမ့ၣ်အူဖးဆါဝံၤလီၤဒီး ပှၤဆ့ၣ်နီၤတဂၤ တဂၤတနီၤနီၤ အဲၣ်ဒိးသ့ၣ်ညါယမ့ၢ်တပြၤဟဲက့ၤကိးပသူဘၣ်ဒီးမတၤဒုးလဲၣ်, တဝီသးပှၢ်ကဲတဝဲဒီပုၢ် မတၤဒုးတၢ်ဂ့ၢ်တၢ်ကျိၤဒၣ်အံၤဟး လၢမုၢ်နၤတၢ်ခံး, ဝဲတဘျီန့ၣ်တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤလီၤန့ၣ် ဝဲတဝီသးပှၢ်န့ၣ် ခိၣ်ဖီနီၤဟး, မ့ၢ်လၢဒီပုၢ်နကွၢ်လီၤတံၢ်ဧါ ဖးမီၤဖၠးန့ၣ်, ဒီးအိၣ်ဒီးဘီသိၣ်တဒုမ့ၢ်မ့ၢ်နီၢ်တၢ်ယၤဒီပုၢ်, မ့ၢ်ဝဲဒီပုၢ်ဧၢ တီသံဘူးဒီး ယဆိၣ်လီၤယသးလၢတၢ်ထံတၢ်တီကစၢ်ဘူးဒီး တၢ်နီၢ်ကီၢ်လီၤ ဒီးတၢ်ဂ့ၢ်တၢ်ကျိၤတၢ်သံတၢ်ပှၢ်တဘၢဘၢအံၤဒီး ပကလဲၤလံၣ်လဲၤလီ ပကတဲကလိာ်ကွဲကလဲၣ် တၢ်တဲအီၤဒီပုၢ်တဝီသးပှၢ် တဝီသးပှၢ်ကနၣ်ဃီၤဃဲဃဲ, တမ့ၢ်လၢယဆိကမိၣ်လၢနလံၣ်ယၤဘၣ်, ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤကဲသတူၢ်လၢ်က့ တိၢ်တၢ်တဘၣ်နၤ, မ့ၢ်န့ၣ်ဒီး ပှၤလီၤမၢ်လၢညါတဂၤခံဂၤန့ၣ်ဒီး ကဘၣ်ဒီးဖးမီၤပၠးလီၤဒီးနၤ, ဒီးထံချီဆၢဖိတဒုဖဲလဲၣ်နၤ, ကဲ, မ့မ့ၢ်ဒ်န့ၣ်ဒ်မ့ၢ်နီၤ ပှၤဝဲဒီး တမ့ၢ်လၢ ကမၤဂ့ၤမၤဝါဝဲလၢၤဘၣ်, ပှၤမ့ၢ်လဲၤဃုအီၣ်ဃးတၢ်နာ်က့တဘၣ် ပှၤကသံဃီလီၤလီၤ, ဒူဖိသဝီဖိသ့ၣ်, ကၠိဖိန့ၣ် တဝီသးပှၢ်ဒိထီၣ်ကျိးလံ, ကျိ ကျိ ကျိ, ဝဲလၢမုၢ်နၤတၢ်ခံးန့ၣ် မုၢ်လံၤမုၢ်ပှၢ်တနီၤဟဲပဒိးပဒဲန့ၣ် ဒီးဖျီတဝီသးပှၢ်, နဒိထီၣ်ကျိးလၢမုၢ်နၤတၢ်ခံး အဘၣ်လၢဘၣ်မံဘၣ်ဂဲၤလံဒီး ဝဲတနီၤနီၤဟဲဒီး အၢ ဒီးတဝဲဒီပုၢ် အဒၣ်အံၤ, ဘၣ်လၢထီၣ်တက့ၤအိၣ်မနုၤအဃိဒီး တဝံၤတဝါဒီး ဒိကျိးလံ ဘၣ်ဟဲကရီအါလဲၣ် ဘၣ်စီၤဆှၢပရ့ၤဒီးဖျီနၤအံၤ, ပျဲတၢ်ဂ့ၢ်တၢ်ကျိၤလၢမုၢ်နၤတၢ်ခံး, ကဲကဲဒူဖိတဝီဖိသ့ၣ် ဘၣ်ဃးလၢ တ့ဖိသၣ်နၢ်ကု တ့ဖိသၣ်ခီၣ်, တကံၤခိၣ်တၢ်ဂ့ၢ်တၢ်ကျိၤန့ၣ် ပာ်တ့ၢ်ဆိဝဲကရ့တဒိၣ်ဒံးဘၣ်, ရ့ဒိၣ်ဝဲသ့တဝဲဒီပုၢ်, မၤယဲန့ၣ် ပစၢၢ်ပမံအါထီၣ်ဝဲလဲၣ် တၢ်တဲအီၤ နစၢၢ်တမံအါထီၣ်န့ၣ် အရ့တဒိၣ်ဘၣ်ဒီးနၤ တဝဲခိးကနၣ်လၢအံၤ, ခါခါဒီး တၢ်အိၣ်သးတၢ်သံတၢ်ပှၢ်ဒီးကဲထီၣ်သး, တုၤတကံၤခိၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အရ့ဒိၣ်န့ၣ် တၢ်သံတၢ်ပှၢ်တမ့ၢ်ဝဲလီၤ. ပာ်ဖျါန့ၣ်ပှၤဘှ့ၣ်ပြး, နဘူၣ်လီၤန့ၣ် တဝီသးပှၢ်တဲလီၤပဝဲတၢ်ဂ့ၢ်တၢ်ကျိၤစးထီၣ်လၢခီၣ်ထံးတုၤလၢကတၢၢ်န့ၣ်, အိၣ်ဖှိၣ်လီၤပျါဖဲန့ၣ် ပြး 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 ပြးန့ၣ်, ဝ့ၢ်ပှၤဒူဖိသဝီဖိန့ၣ် ကၠီၣ်ထံမၤသးယဲန့ၣ်, ကဲဒီးတဝီသးပှၢ်မ့မ့ၢ်ဒ်န့ၣ်ဒ်မၤက့ၤကလီၤဟါ, ဒီးအဘီသိၣ်တဒုန့ၣ်ဒ်ပျဲအ့ၣ်ပှၤကူပှၤကညီဒီးအကစၢ်ဒီးအၢအၢသီသီပှၤလၢနကိာ်လံဒီးမၤက့ၤကလီၤနၤန့ၣ် ကဲညီန့ၣ်တမံၤမ့ၢ်ဒီးတဘၣ်တၢ်နၢမံၤဘၣ်, တဝဲဒၣ်ဒူဖိသဝီဖိသ့ၣ်, ခဲမုၢ်ဆ့ၣ်န့ၣ်, သးကလဲၤလၢသးဒိၣ်ဖုမိၤဆိလံန့ၣ်တဂၤ အိၣ်ဒံး သးဒိၣ်ဖုဒီးအဖိခွါန့ၣ် ကဲဒၣ်မိၤဆိဖးဒိၣ်ခံဂၤလီၤ ပှၤခံဂၤန့ၣ်, ဘၣ်ဃးလၢခးကျိခးဝၣ် မ့ၢ်ဘၣ်ဃးသးဒိၣ်ဖုဒီး တၢ်အူတၢ်ပီဖးန့ၢ်နၤ မိၤဆိဖးဒိၣ်တဂၤန့ၣ်, အဃိန့ၣ် ခဲမုၢ်ဆ့ၣ်န့ၣ် သးကလဲၤလၢတၢ်လီၢ်တၢ်ကျဲန့ၣ် လဲၤဒီးဟဲက့ၤဒံးဘၣ်ဒီးမုၢ်ဟါတၢၤလီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ်, သုအိၣ်လၢသုဟံၣ်သုဃီန့ၣ် အိၣ်လဲၤဖံးလဲၤမၤန့ၣ်လဲၤ, တၢ်မၤတချုးမုၢ်မုၢ်ဟါလီၤတၢၤဘၣ် 2 နၣ်ရံၣ် 3 နၣ်ရံၣ်န့ၣ် ဟဲက့ၤဆိဘၣ်စၢၤအီၤ ဖဲမုၢ်ဒံးခါန့ၣ်, ဟဲက့ၤတုၤဘျီန့ၣ် မုၢ်မ့ၢ်နၤတၢ်မ့ၢ်ခံးန့ၣ် စံၣ်လီၤလၢကီၢ်လီၤဒ့လီၤတဂ့ၤနၤဟါ, အိၣ်ဖှိၣ်လီၤရိဖှိၣ်လီၤဝဲ ပှၤဒူဖိသဝီဖိန့ၣ် ဃဲဃဲဃဲဝံၤလီၤန့ၣ်, ပှၤဒူဖိသဝီဖိကနၣ်ဝံၤလီၤဒီး ပှၤက့ၤဝဲလၢတဂၤကစၢ်ယၤကစၢ်ဃီ, တဝီသးပှၢ်တၢ်တဲအီၤ က့ၤက့ၤက့ၤ က့ၤသ့လံ, သုဘၣ်သးက့ၤတ့မနုၤလဲၣ် က့ၤတ့တၢ်တဲအီၤ, ခဲမုၢ်ဆ့ၣ်ဒ်သးကဖျိးလၢဂီၤနီၢ်ကုာ်လီၤ. တဲကတၢၢ်လီၤန့ၣ် တဝီသးပှၢ်ဒီးက့ၤထီၣ်ကဒီးဖဲဟံၣ်ပူၤန့ၣ်, က့ၤထီၣ်ကဒီးဖဲဟံၣ်ပူၤန့ၣ် တၢ်တွဲမ့ၢ်တဲလၢဖုၣ်န့ၣ် မံမံမုၢ်ဝါထီၣ်ဖဲန့ၣ် ပံလ့ပံလ့န့ၣ် တဝီသးပှၢ်ကတဲာ်ကတီၤတၢ်ဒီးအလ့ၣ် ဒီးအပှၤဖဲန့ၣ်တဂၤ, ထၢဖိမီၤဖိဘျီန့ၣ် ဒီးတၢ်လၢဒီးလဲၤဝဲလၢဒိၣ်ဖုသဝီလံန့ၣ်တဖျၢၣ်န့ၣ်, လဲၤတမူထူၣ်ဟဲက့ၤတမူထူၣ်မး တဲအဖိစၢ်န့ၣ်, ပှၤမ့မ့ၢ်လၢပှၤဒူဖိသဝီဖိအိၣ်လၢခံန့ၣ် တၢ်တွဲပၢၢ်တုၤလၢမုၢ်ဟါလီၤတၢၤ ကဘၣ်ဖဲလူၤဆ့မၤဆ့န့ၣ် တၢ်ဒီမုၢ်ဝၤတၢ်တွဲတၢ်အိၣ်ဒီးအခံဂၤယဲ တၢ်ပိာ်ခွါခဲန့ၣ် တၢ်ပိာ်မုၣ်ဒီးဘၣ်ဒီးထီၣ်ပှၢ်သီသီအံၤလီၤနၤဧၢ, မံၤသီညၣ်သီ ယထံသီနိသီလီၤနၤဧၢ, ဘၣ်ဖဲမံၤလၢလီၢ်မံၤခိၣ်န့ၣ် ပှၤဟုတံၢ်လီၤမၤဃဲ ဃဲဃဲဒီးတၢ်ချံၣ်တစဲးဝဲတစဲးဝဲယဲ, ယၤဖိန့ၣ်လၢဟံၣ်မဲာ်န့ၣ် ပှၤဟဲကိးဒၣ်, ဝ့ၢ်ဒိၣ်ဖု ဝ့ၢ်ခွါဧၢ, ဟဲလီၤလၢဘျးဖိမးဒီပုၢ်, တၢ်ဂ့ၢ်တၢ်ကျိၤရ့ဒိၣ်စဲးဖိနၤဧၢ, တၢ်ပိာ်ခွါန့ၣ် ဘၣ်လၢပိာ်ဟုမၤစ့ထီၣ်မ့ၢ်မရၤဟဲကိးန့ၣ် ကနၣ်အကျံလီၤဃာ်လၢတကိးခွါနၤဧၢ, အဝဲဂဲၤထၢၣ်နၤ အမၤတၢ်တဲအီၤ, ပှၤဖုခွါ, ဂဲၤထၢၣ်ရ့ ဂဲၤထၢၣ်ရ့, ဒီးဘၣ်လီၤ, တတဝီသးပှၢ်မၢလီၤဘၣ်ဒ်ဧါ မုၢ်နၤတၢ်ခံးန့ၣ် တဘၣ်လိၣ်စံၣ်လီၤလၢကီၢ်လီၤဒ့လၢၤတဂ့ၤဒီး ဒီးတစံၣ်လီၤကီၢ်လီၤဒ့တဂ့ၤန့ၣ် မ့ၢ်တဲဝဲဒၣ်ဒီးသးတကိးဟဲကိးကွၢ်သးတဲဝဲ, နကိးဟဲကိးနၤန့ၣ်မ့ၢ်တဲဝဲဒၣ်, တဘျီန့ၣ်ဝဲကွၢ်ကၠိတၢ်ဖိန့ၣ် ကွၢ်ဃဲဃဲဘၣ်တကိးခွါဖဲလဲၤဃုာ်က့ၤဃုာ်အီၣ်ဃုာ်သ့ၣ်သ့ၣ်ထီၣ်န့ၣ်, သးတကိးခွါလီၤတံၢ်လံတဲဝဲဒၣ် သးကစံၣ်လီၤဆိတပဲာ်နီၤ, စံၣ်လီၤတဂ့ၤအမါတဲအီၤ ကုကုဒီးတဝီသးပှၢ်မၢလီၤဝဲတၢ်လံဒီး, အလိၣ်ဘၣ်အဲၣ်ဒိးဝဲဒၣ်ဒူပူၤသဝီပူၤလီၤဒီး မ့ၢ်မတၤဒုကအိၣ်လဲၣ်, အံၤဒီးပကိးတၢ်ဒီးတၢ်ဂ့ၢ်တၢ်ကျိၤအိၣ်ဘၣ် ကိးကၠိဝဲ ဟၢ မၢလီၤကွၢ်တဝဲ, နမၤလၢမုၢ်နၤတၢ်ခံးဖဲလဲၣ် တမၤလၢမုၢ်ဒံးလၢအအိၣ်ဒံး, အါ ချုးလၢၤဘၣ် ချုးလၢၤဘၣ် တၢ်တဲအီၤဒိၣ်ဖု, ဟဲလီၤလၢဘျးဖိတဲဝဲဒၣ်, တဲနၤအီၣ်တစဲးဖိတဲတၢ်တၢ်ဝံၤကက့ၤလီၤတဲဝဲဒၣ်, ဒီးကွၢ်ဝဲတထံၣ်လၢတၢ်လီၤတိၢ်လီၤဆီန့ၣ်မံမံ, တဘျီန့ၣ် ပှၤတဂၤန့ၣ် အဝဲစံၣ်လီၤဝဲန့ၣ်, စံၣ်လီၤစံၣ်လီၤတုၤဖဲကီၢ်လီၤဒံးလီၤန့ၣ် ကၠိဖဲတၢ်မဲာ်ညါန့ၣ် အဝဲဖုးမၤစၢၤဖုးနီၤ, အသီကိးန့ၣ် တၢ်တဲတၢ်ကွၢ်ညါမဲာ်သၣ်မၤဟ့ယိနီၤ ဖဲအပူၤန့ၣ် မဲာ်သၣ်ကျိမၤညါဂီၤဃူကပီၤမး ပှၤတဘျီန့ၣ် ကစၢ်န့ၣ် စုတနီၤခီၣ်တနီၤတဖျၢၣ်ဖိန့ၣ် သကိးန့ၣ် ကဲစံၣ်တဖိလၢအိၣ်ဒီး ကၠိပူၤန့ၣ် ကျိပိာ်ဝဲနီၤ, လၢကျိပိာ်န့ၣ် သီၣ်ဒီးလၢဘီသိၣ်ကလုာ်န့ၣ် ကၠိပူၤန့ၣ် ပှ့ၤဘီသိၣ်ဖးဒိၣ်တဒုနီၤ ပြံဘၣ်, ယၤဖိန့ၣ် အတၢ်ညိဝဲလၢတၢ်ကတီၢ်ထံးန့ၣ် ညိလၢတၢ်ကတီၢ်ထံးဒီးတၢ်လီၤမၢ်ဖဲတၢ်ခံးကျါတၢ်ခဲကျါန့ၣ်, လၢန့ၣ်လီၤဃံညါထၢၣ်ဝဲဆ့ၣ်လီၤလီၤညါရီၤရီၤရီၤ, တဝီသးပှၢ်စံၣ်ဂီၤပြူၤပြူၤဖျဲးဖိဒိၣ်, တကမၣ်လီၤဘၣ်နသုဝံၤန့ၣ်ဒီး မုၢ်နၤတၢ်ခံးန့ၣ် စံၣ်လီၤတဂ့ၤဒီး, နတၢ်ဂ့ၤနတၢ်ဘူၣ်ဂ့ၤမး, ပဝဲဒၣ်အသးဒီးနဖါတံၢ်မိၤဆိဟဲက့ၤတုၤနၤ သးထံၣ်လၢတၢ်ပိာ်ခွါန့ၣ် အဝဲဆၢထၢၣ်တဲလၢနၤန့ၣ် တၢ်မၤသးကွၢ်လၢအခီၣ်လီၢ်န့ၣ် ဘီသိၣ်ခီၣ်လီၢ်တမ့ၢ်လၢပှၤကညီခီၣ်လီၢ်ဘၣ် သးခးလိာ် မၢသးဒိၣ်ဖုခးဖျးလိာ်မနုၤလိာ်ယဲန့ၣ်ဟီတၢ်တဲအီၤ, တနၢ်ပူၤနၢ်တ့ၢ်တအိၣ်လဲၣ်, ဒီးသ့ၣ်ညါ, တၢ်တဲအီၤတဝီသးပှၢ်ဧၢ နဆိကမိၣ်သးဒီးတၢ်အိၣ်ထီၣ်ဖဲဒူသဝီပူၤဒီးတမူတကိးဟဲကိးထီၣ်ဒီး ပစံၣ်လီၤဝဲယဲန့ၣ်လီၤ ပှၤလၢခံလၢပှၤမၤတၢ်ဘူၣ်လၢၤဘၣ် အမါဟဲထီၣ်ဖျိတၢ်ယတဲနၤလံ, ဖုပှၢ်တဘိအံၤန့ၣ် နနၢ်ပူၤနၢ်တ့ၢ်တအိၣ်ဘၣ်, ပှၤမၢလီၤတၢ်ဒီးသူၣ်က့သးပှၢ်မၢလီၤတၢ်ဒီး ယူးယီၣ်ပာ်ကဲအီၤယဲဒီး, နမၢလၢတၢ်မုာ်တၢ်ပျီၣ်လံန့ၣ်, ဟဲကထီၣ်ဟဲထီၣ်, တကဝဲနၢ်ကုဒုတဝဲ, ကိးဝဲဝးဝးက့ၤထီၣ်န့ၣ် မ့မ့ၢ်တဝီသးပှၢ်ဒီး ဒိၣ်ဖုမိၤဆိဒီးဒိၣ်ဖုမိၤဆိဖိခွါန့ၣ် ခံဂၤသၢဂၤန့ၣ်က့ၤဝဲလၢဟံၣ်လၢဃီန့ၣ်, ဒိၣ်ဖုဒီးဟဲမံလီၤဖဲန့ၣ် ပှၤပၢၢ်တုၤလၢ မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤန့ၣ် တၢ်တဲဒၣ်ပှၤ မ့မ့ၢ်တဝီသးပှၢ်တဂၤ ဖါတံၢ်မိၤဆိတဂၤ, ဒီးဖါတံၢ်မိၤဆိအဖိခွါတဂၤန့ၣ်, ခံဂၤသၢဂၤန့ၣ် ဘၣ်ဒီးကဘၣ်ဟးလူၤစၢ်ကွၢ်ဒူသဝီနီတပဲာ်ဖိ ဆိကမိၣ်ဝဲဒၣ် တဘျီန့ၣ် ခံဂၤသၢဂၤန့ၣ် ဟးလူၤစၢ်ကွၢ်ဝဲဒူသဝီန့ၣ် ယၢ်ခီ, ယၢ်ခီယၢ်ခီနၤဧၢ, ပှၢ်မ့မ့ၢ်လၢပှၤဒူသဝီဖိဒီးဃုအီၣ်ဃာ်တၢ်လၢအယံၤတဘူၣ်လၢၤဘၣ်. ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ်ပှၤဒီမိၢ်ဝၤအိၣ်ဒီးခံဂၤယဲနၤဧၢ, ဒီးပှၤကနၣ်တၢ်ဖိကတဲဒီးဖဲလဲၣ် ပှၤဒီမိၢ်ဝၤခံဂၤခံဂၤမးမးလၢ်, ဒီးတၢ်ပှၤဒီမိၢ်ဝၤဒီးဘၣ်အိၣ်ဝဲခံဂၤခံဂၤ အိၣ်ဝဲတဂၤကဲထီၣ်လဲၣ် မ့ၢ်အိၣ်သၢဂၤဒီးလၢအဝဲကဲပှဲၤထိလီၤဒီး ဘၣ်အိၣ်ခံဂၤဝဲန့ၣ် ပှၤဒီမိၢ်ဝၤခံဂၤညါဒ်န့ၣ် တၢ်တဲဝဲဒၣ် အအိၣ်ဒၣ်လၢတဝီခါဃၢၤယလီၤ တဝီဖိခါဃၢၤ, တၢ်မၤဝဲဟဲဃုအီၣ်ဃာ်ဝဲဒၣ်န့ၣ် တၢ်တဲဝဲဒၣ် အဝဲဘူးထီၣ်ဘူးလီၤလၢ အဝဲဒၣ် တဝီသးပှၢ်လၢတဂၤလၢတၢ်ပြၢထီၣ် အဝဲဒၣ်ဖးမိၢ်ပၠးဟဲအိၣ်တဝီတဖျၢၣ်န့ၣ် ဘူးထီၣ်ဘူးလီၤလၢယလီၤ. တၢ်ဒီမိၢ်ဝၤခံဂၤန့ၣ် တၢ်ခဲန့ၣ် ကဘၣ်လၢမုၢ်ဃ့လီၤဖဲန့ၣ် တၢ်တဲဝဲဒၣ် 2 နၣ်ရံၣ် 3 နၣ်ရံၣ်ဘျဲၣ်ဘျဲၣ်လံ ဒီမိၢ်ဝၤခံဂၤန့ၣ် ဃုအီၣ်တၢ်ဒီးကုၢ်ဖိမနၤဖိ တၢ်ဒိးတၢ်လၣ် တၢ်တံၢ်တၢ်ဘိၣ် တၢ်သူတၢ်သၣ်ဒီး ကန့ၢ်တဘျဲညါက့ လၢကုၢ်ပူၤန့ၣ် ခံဂၤန့ၣ် ပှဲၤပှဲၤယလီၤ အိၣ်ထီၣ်က့ၤလၢကက့ၤယလီၤနၤ တဲပိစါန့ၣ် ခံဂၤန့ၣ် ဆ့ၣ်နီၤအီၣ်မ့ၤလၢသ့ၣ်ခီၣ်ထံးန့ၣ်ဃဲနၤ ကဲအံၤ ပိာ်မုၣ်ပှၢ် အီၣ်နၤညၣ်ဃ့ဖိတဘိအံၤနီၤ လၢဘ့ၣ်န့ၣ်သၣ်ကအီၣ် ဒီမိၢ်ဝၤခံဂၤန့ၣ် တၢ်တဲအဲၣ်လိာ်သးဂ့ၤမးနၤဧၢ, မ့ၢ်ထံၣ်ပှၤအဲၣ်လိာ်သးယဲဒီး ကွၢ်မုာ်လီၤယဲနၤ, တဘျီန့ၣ် တၢ်တဲဖဲအဝဲဆ့ၣ်နီၤအီၣ်မ့ၤအဖၢမုၢ်န့ၣ် ပှၤဟဲလၢယံၤဒၣ် ဖြီဖြီဖြီ, အမါကွၢ်ဝဲ ပာ်ဖုပှၢ် ပာ်ဖုပှၢ်, နကွၢ်လံန့ၣ် ပှၤတဂၤန့ၣ်ဖျီ, ခိၣ်ဖုရူနၢ်ဖုရူ, နတၢ်န့ၣ် အမူၤသ့ဝဲ, သ့ၣ်ညါဒိၣ်ဒၣ်, လၢပှၤမၤဘိရ့ဒိၣ်ဒၣ်, ကဲကူကဲဃးဃးပြံဃးပြဲ အတၢ်ကျဲအိၣ်အတၢ်လဲၤထီၣ်မၤဘူးမၤတံၢ်အီၤရ့ဒိၣ်, ပှၤတဂၤန့ၣ်ဟဲဘူးထီၣ်ဘူးထီၣ် ပှၤတဂၤတမ့ၢ်လၢပှၤယံၤပှၤယီၤ ဘၣ်ဒီးဖးမိၢ်ပၠးဒီးန့ၣ်, ဟဲဃီၤပြီပြီ, ဒိၣ်ဖု, ဒိၣ်မုၢ်ပှၢ် မ့ၢ်ဆူၣ်နီၢ်လိၣ်လီၤညါဒီး ပဝဲလဲၣ် ပှၤလီၤဘဲဒၣ်ဖဲညါ မၤတပ့ၢ်လၢၤဘၣ်. တၢ်ကွၢ်ထီၣ်ဒီး ပှၤကွၢ်ထီၣ်ဒီး ဖျါလီၤသးကညီၤတစဲးတစဲးယဲၢ်မၤဝဲဒၣ်န့ၣ် ဒ်ယိၣ်စီၤစ့ယဲၢ်လီၤ. ဒီးဒိၣ်ဖုဒီးအိၣ်မုာ်ဒိၣ်ဝဲဒၣ် တစဲးဝဲတမှဲဖိအိၣ်သ့ဒိၣ်ဝဲဒၣ် အီၣ်ကၢထီၣ်သး အီၣ်ဆူၣ်ထီၣ်သး, ဖးမိၢ်ပၠးန့ၣ် ဟဲဃီၤပြီပြီ အစုလၢဝဲတပၤန့ၣ် အဝဲဘူးလီၤလၢအထၢၣ်ပူၤနၤဧၢ အဝဲဟဲဃီၤပြီပြီပြီလီၤန့ၣ် တၢ်တဲဝဲဒၣ်, လၢန့ၣ်တဂၤဒီးတၢ်ကပျဲအီၣ်မ့ၤလၢတၢ်သူၣ်အိၣ်သးအိၣ်အံၤလီၤ. ထုးထီၣ်ဝဲမ့ၤဘိၣ်မနုၤဘိၣ်မုၢ်နီၢ်နီၢ်ယိၤဃီၤဝဲဒၣ်ဒီး, ဖးမိၢ်ပၠးန့ၣ် ထုးထီၣ်ဒီးန့ၣ် တၢ်အုညါဟၢဖၢန့ၣ် အဖျိ ဝ့ၢ်ကိးပသူတလီၤနီၤ. တဘျီန့ၣ် မ့ၢ်အမါလၢတၢ်ကတီၢ်ထံးန့ၣ် မဲာ်သၣ်ချံကျီၢ်ကိးပသူ, ပှၤကိးပသူန့ၣ်, ဖးမိၢ်ပၠးန့ၣ် တၢ်တဲန့ၣ် ကွၢ်ဃီၤဝဲမါလၢတဘျီန့ၣ် ပှၤပိာ်မုၣ်လၢတဂၤန့ၣ် ဘၣ်ဒီးလီၤဒိသံလိာ်ညါလၢပိာ်မုၣ်လၢဘၣ်ဒီးတၢ်တဂၤ, အိၣ်ဖဲန့ၣ် ဖးပျဲလူၤဖးထီဝဲဒၣ်တၢ်မူပှၢ်တဘိလံ, တၢ်မူပှၢ်ဘိန့ၣ် တဂ့ၤဝဲဒၣ်ဘၣ်ဃးလၢကုဘိမနုၤဖိလၢကၠီဒီး, မုၢ်ပှၢ်ကံကံဘၣ်န့ၣ် ကိၣ်ကံတပှၢ်တၢၢ်န့ၣ် ခိၣ်လဲၤခံလဲၤ ကံကိးပသူ, မၤစၢၤယၤက့, မၤစၢၤယၤက့နၤ ကိးပသူလဲၤလိၤနၤ, ပှၤမ့ၢ်အဝၤလီၢ်ခံန့ၣ် ကူၣ်လီၤပြူၢ်ဟူးက့ၤတက့ၢ်ဂ့ၤတက့ၢ်လၢ ပှၤတုၤလီၤဒီးန့ၣ် ပှၤဖးမိၢ်ပၠးန့ၣ် လူၤတဖ့ၣ်မဲာ်ယဲလီၤနၤ, ပှၤတၢ်မိၢ်ပှၢ်ဘိန့ၣ် တၢ်တဲဝဲကံၣ်ကံၣ်ကံၣ်တၢ်န့ၣ် ဝဲတၢ်ဘၣ်ဒီးမုၢ်နံၤတထီၣ်ဘးယဲၢ်ဘၣ်နၤ, ဟဲက့ၤဘၣ်တဂၢၢ်ဝဲန့ၣ် တဝီသးပှၢ်ဒီးမိၤဆိဒီဖိပၢ်လၢန့ၣ်ခံဂၤန့ၣ်, တၢ်တဲအီၤဖါတံၢ်ဖါတံၢ်, မၤစၢၤက့ မၤစၢၤက့, ကၠိဖိန့ၣ်လဲၤစံၣ်တရံးလၢ တဝီသးပှၢ်လီၢ်ခံန့ၣ်ဃဲ လၢအဝဲသ့ၣ်သၢအလီၢ်ခံန့ၣ်, ပှၤဖးမိၢ်ပၠးထံၣ်ဒီးပှၤသၢဂၤန့ၣ် ပတုာ်ညါဖျိဒီး တဝီသးပှၢ်ကွၢ်ဃီ, တၢ်တဲအီၤဖိဒိၣ် နၤလီၤမၢ်နၤနီၤ, ပှၤနၤတဂၤမ့ၢ်တမ့ၢ်လၢပှၤဂ့ၤပှၤဝါနီတကဲးကဲးဒီး မၤသံပှၤညီမၤဂီၢ်ပှၤညီဒီဒူၣ်ဒီထၢ, တမံၤတမံၤန့ၣ် နကျဲအိၣ်လဲၤနီၤတဝဲ, မၤဘူးမၤတံၢ်လိာ်သးတဂ့ၤတဝဲ, မ့ၢ်ဝဲဒီးပကယၤနၤ ဖါတံၢ်မိၤဆိထုးထီၣ်ကျိလၢပှၤ, လၢထုးထီၣ်ကျိန့ၣ်ဘၣ်ဒီး ဖးမိၢ်ပၠးန့ၣ် ကပလၢၢ်ဘၣ်ဝဲယဲၢ် ပှၤတဂၤဒီး တၢ်အူတၢ်ပီအိၣ်နၤ ဖါတံၢ်မိၤဆိဒီး, ကၠိဖိန့ၣ် ဖးမိၢ်ပၠးန့ၣ် ကထီၣ်ဖဲပှၢ်ပူၤ ပှၢ်ကတီၢ်ထံးလၢတကပၤန့ၣ်, တဘျီန့ၣ်ဒုး အဝဲသ့ၣ်သၢန့ၣ်ကလဲၤလူၤဒီး, တၢ်ပိာ်မုၣ်တၢ်တဲအီၤ ဖါတံၢ်ဖါတံၢ်, အိၣ်ခိးအိၣ်ခိးအိၣ်ခိးတဝဲဒၣ်, တမံၤမ့ၢ်လဲၤမၤစၢၤသးဝးတထံၣ် တဝဲသးဝးအိၣ်ဖဲတၢ်မဲာ်ညါလီၤ တယံာ်ဘၣ်တဝဲဒၣ်, လၢန့ၣ်တဂၤတၢ်တုၢ်လီၤဒီးဒုး သွံၣ်လီၤကပြၢနၤ တဘျီဖါတံၢ်မိၤဆိကွၢ်တဝီသးပှၢ်မဲာ်သၣ်န့ၣ် ကဲတၢ်တဲအီၤဒိၣ်ဖုတဝီသးပှၢ်, လဲၤကွၢ်ကၠီၤဝဲဒၣ်ဖိဒိၣ်မုၣ်တဂၤန့ၣ်ဒ်အဝၤန့ၣ်နၤဝါ, မ့ၢ်ဘၣ်ဃးလၢတၢ်တဒုဒုး, သးဒီးသးဖိခွါကလူၤဖးထီဒ်တၢ်တဲအီၤ, တဲကတၢၢ်န့ၣ် တၢ်တဲဝဲဒၣ်တၢ်ဒီဖိပၢ်ယဲန့ၣ် ကဲဖိခွါတၢၢ်တဂီၤတဝဲ လဲၤလူၤပၠးတၢ်လီၤတိာ်သံဘိဒုန့ၣ်ခံဒ်တဝဲ, လဲၤလူၤပၠးဝဲဒၣ်ဖးမိၢ်ပၠးခံန့ၣ်, လၢန့ၣ်တဝီသးပှၢ်ဒီးတၢ်ပိာ်မုၣ်ဖိန့ၣ်ဒီး လဲၤ တၢ်ပိာ်မုၣ်ဖိလဲၣ် တၢ်မုၣ်ပှၢ်တဘိန့ၣ်ဒီး လဲၤဝဲဒၣ်လၢန့ၣ် အဝဲလဲၤလဲၤလဲၤတုၤလၢအဝၤအိၣ်တတီၤန့ၣ် မ့မ့ၢ်လၢဖါတံၢ်မိၤဆိဒီးဖိခွါန့ၣ် လူၤဒုးလဲၤတုၤလီၤလၢပှၢ်ယိၤပူၤတတီၤနၤဧၢ, တုၤလီၤဖဲပှၢ်ယိၤပူၤတတီၤန့ၣ် တဲဝဲတၢ်ခီၣ်လီၢ်န့ၣ်လီၤမၢ်ဝဲန့ၣ် ပှၢ်ဒီးတၢ်ဘှ့ၣ်တၢ်ဘှီက့န့ၣ် မုၢ်လီၤနုာ်ဒုးဖးထီလံနၤ, သ့ၣ်တီၣ်ဝၣ်တီၣ်လၢမၤသးဖဲန့ၣ် တၢ်ခုၣ်တၢ်ခံးတစဲးစဲးက့နၤဧၢ, တၢ်သ့ၣ်တီၣ်ဝၣ်တီၣ်အါတလီၤလၢမုၢ်တၢ်ကပီၤဆဲးကပြုၢ်တတုၤဝဲယဲၢ်ဘၣ် ဖါတံၢ်မိၤဆိန့ၣ်ကွၢ်တၢ်ခီၣ်လီၢ်အၢ တၢ်ကဲထီၣ်ဘီသိၣ်ဒုးတပြံမနုၤခီလီၤ ကဲတၢ်တဲအီၤဖိခွါ, ပလီၢ်သူၣ်ပလီၢ်သးနီၤ တၢ်တဲအီၤဘၣ်ဒီး, ဘီသိၣ်တဒုဒုးတမ့ၢ်လၢဘီသိၣ်ကလီကလးဘၣ်, လၢန့ၣ်ခံဂၤန့ၣ် တၢ်တွဲတ့ၢ်လီၤဝဲဒၣ်ကျိချံတၢ်အူတၢ်ပီဖးန့ၣ်နၤ, တဘျီန့ၣ်လူၤစါကွၢ်တၢ်ဖဲတၢ်ခိတၢ်ဃၢၤဖဲန့ၣ် တပျၢ်ဖိန့ၣ်လၢတပီဖးဒိၣ်တပူၤန့ၣ်အချၢန့ၣ်, ဘီသိၣ်ကလုၢ်န့ၣ်သီၣ်ထီၣ်ကညီၤထီၣ်ဝဲန့ၣ် ကရုကရုကန့ၣ် မဲာ်သၣ်ချံဖးမးဂီၤဂီၤဂီၤနၤဧၢ, ကၠိဖိန့ၣ် ဒီဖိပၢ်ခံဂၤန့ၣ်ထံၣ်လံ, ကၠိဖိန့ၣ်တၢ်ကဲဖိခွါန့ၣ်ခးကၠိတၢ်တဲအီၤ, တဘျီန့ၣ်ဖိခွါခးဝဲဒၣ်န့ၣ် လၢဖိခွါခးန့ၣ် ဘီသိၣ်န့ၣ် တၢ်တွဲကိးပသူဖဲန့ၣ် ဟဲညိတဖိလံနၤဧၢ, လၢဟဲညိတဖိဒီးဒီးန့ၣ် တၢ်တွဲဒၣ်ဖါတံၢ်မိၤဆိန့ၣ် ကျိပာ်အိၣ်ထီၣ်လံနၤ ဖါတံၢ်မိၤဆိကျိပာ်အိၣ်န့ၣ် တၢ်တွဲန့ၣ် ဘၣ်တီတီဝဲဖဲခိၣ်သၣ်ဃံဒီးခိၣ်သၣ်ဃံန့ၣ် လီၤဃုညါပြူၤ, ကိးပသူန့ၣ် ငွဲၣ်လိဖဲန့ၣ် တထံၣ်ဒီးခံထံၣ်န့ၣ်, ဘီသိၣ်တဒုန့ၣ်သံ, တုၤလၢသံလီၤန့ၣ် တၢ်တွဲဒၣ်တၢ်ဝံတၢ်ကျးလၢအဝဲ ဖးမိၢ်ပၠးဝဲဆိးတံၢ်ဃာ်ဖဲဘီသိၣ်တဒုန့ၣ်အလီၢ်န့ၣ် ပှၤဃုအီၣ်ကုာ်အမ့ၢ်ဖါတံၢ်ယၤတဂၤန့ၣ်ဧါ, ဒီးဖါတံၢ်ယၤဖိဒိၣ်ခွါန့ၣ်န့ၣ် တၢ်တွဲဒၣ်ပှၤခံဂၤသၢန့ၣ် အဝံကျါန့ၣ် ထွဲထီၣ်ဝူ ဒ်သိးလၢန့ၢ်က့ၤတၢ်သဘျ့လံ, ဒ်သိးပှၤတဆိးတံၢ်လၢၤဘၣ်တကဲဘၣ်ကုၢ်လၢၤဘၣ် ဘီသိၣ်တဒုအသံလီၤန့ၣ်, ပှၤဖါတံၢ်မိၤဆိန့ၣ် ပှ့ၤဒီးတကျီၤတၢ်ခိၣ်နၤဧၢ ပှၤရၤပှၤဖးအၢနၤ, မၤသံပှၤညီဝံၤလံန့ၣ်ဒီး ဆိးတံၢ်ဃာ်ပှၤဝံပှၤကျါလၢဘီသိၣ်ပူၤဒီး အပပပပ တၢ်အၢဒုးအၢတမီၢ်အံၤဒ်ဘၣ်ထံၣ်ဘၣ်နီတဘျီဘျီလဲၣ်နၤ, ပှၤကူပှၤကညီပှၤဟီၣ်ခိၣ်ဖိအၢတမီၢ်ညါယဲအီၤ, ပှၤတဘျီန့ၣ် တၢ်ပျဲလၢယံၤန့ၣ် တၢ်ကလုၢ်သီၣ်လံ ဝဲတၢ်တွဲဖးမိၢ်ပၠးန့ၣ် အကလုၢ်သီၣ်လံ, မ့ၢ်အိၣ်ပျဲအိၣ်ပျီသ့ၣ်ညါဘၣ် သီၣ်လၢကလၢၤဖဲပှၢ်ပူၤန့ၣ်, ပှၤဖါတံၢ်မိၤဆိန့ၣ် တဲဖိခွါန့ၣ် ကဲဖိခွါတုၤလၢၤဘၣ်ကျိချံပှၤသၣ်မ့ၢ်မူမ့ၢ်နီၢ်ပၤဒဲး, တဘျီန့ၣ် ပှၤတ့ၢ်လီၤဝဲကျိချံပှၤသၣ်လၢတၢ်အူတၢ်ပီန့ၣ် ရိးထီၣ်ပၠးဝဲနံၤနူၤနံၤနူၤယဲလီၤ. တပျၢ်ဖိန့ၣ် ပှၤထံၣ်လိာ်သးချၢဃံဃဲ, ပှၤလၢန့ၣ် တၢ်တွဲဒၣ်ဖးမိၢ်ပၠးန့ၣ် နံၤထီၣ်ဖဲန့ၣ်တထံၣ်ခံထံၣ်န့ၣ်, ကၠိဖိန့ၣ် တၢ်တဲအတၢ်ရိးသီ အတၢ်ရိးဝဲတၢ်အူ အတၢ်ရိးဝဲတၢ်ပီန့ၣ်, ပှၤရိးတၢ်အူတၢ်ပီန့ၣ်ဒီး ကၠိဖိန့ၣ် တၢ်တွဲပှ့ၤတၢ်သီၣ်လီၤကုလီၤကညီဒီဖိပၢ်ခံဂၤန့ၣ် လဲၤသုးလဲၤသုးလဲၤယံၤလဲၤယံၤတကကုာ်တကကုာ်န့ၣ်, ပှၤဖိခွါန့ၣ် မၤသးအဝဲမၤသး တဒ်သိးအပၢ်ထဲန့ၣ်တဲဘၣ် မၤသးယီၢ်ကး အဝဲစံၣ်ကၠီၣ်စံၣ်ကၠီၣ်ဒံးမး, အဝဲကွၢ်တၢ်ကျဲၤကျါဝဲ ဖိခွါတၢ်တဲအီၤ အပၢ်တၢ်တဲအီၤ ကဲဖိခွါ ပာ်ဆူၣ်သး ပာ်ဆူၣ်သးတၢ်သ့တရၢန့ၣ်, နမ့ၢ်တပာ်ဆူၣ်န့ၣ်သးဘၣ်ဒီး နကသံလၢနကစၢ်လီၤ တၢ်တဲအီၤ, ဘၣ်မနုၤဃိလဲၣ်န့ၣ်, တၢ်လၢတၢ်သ့တရၢန့ၣ် အဝဲကဆီပျံၤနၤ ကမၤပျံၤနၤ, နမ့ၢ်ပျံၤ နမ့ၢ်ပျံၤအစ့မ့ၢ်ဒိၣ်ဒီး ဘၣ်သ့ၣ်သ့ၣ်ဒီး နမၤတၢ်တဘၣ်မၤတၢ်ပိာ်ဘၣ်, တၢ်မ့ၢ်အိၣ်ဒီးပၢ်န့ၣ် ကိးရ့ၣ်နၤဝဲ ပာ်သးမ့ၢ်ဆူၣ် ဖးမိၢ်ပၠးန့ၣ် အိၣ်ဖျဲၣ်အိၣ်ပျီၢ်သ့ၣ်ညါဘၣ် တပျၢ်ဖိန့ၣ် ဖးမိၢ်ပၠးန့ၣ် တၢ်တဲဝဲဒၣ် အိၣ်လၢသ့ၣ်ဖးဒိၣ်တခိၣ်အချၢန့ၣ် အဝဲဆ့ၣ်နီၤတဝးကံၣ်လီၤကီၢ်တပျၢ်ဖိန့ၣ် အဝဲထွဲဒီးလၢအဝံအကျါနၤ, ထွဲထီၣ်ဝဲအဝံအကျါဝံၤလီၤန့ၣ် အဝံအကျါန့ၣ် တၢ်တဲဝဲဒၣ်အတၢ်ဟဲယူၤဟဲယူၤန့ၣ် တုၤဝဲဘီသိၣ်ဒုန့ၣ်အပူၤန့ၣ် အတၢ်ဝးနီၣ်ဖဲဘီသိၣ်တဒုန့ၣ်အပူၤန့ၣ် ဝးနုာ်ဒီးဖဲဘီသိၣ်တဒုန့ၣ်အပူၤဝံၤတဘျီဒုန့ၣ် ဝံတၢ်တဲဝဲဂဲၤထၢၣ်ကိးပသူဒီးလံန့ၣ် ဝံ တဘျီန့ၣ် တၢ်ဒီဖိပၢ်ကဲန့ၣ် အဖၢမၤစၢၤဖိဒီးဖိခွါတဘျီဖိပၢ် ဟဲဒီးဘီသိၣ်တဒုဖဲလဲၣ်န့ၣ် ဒီးခးသံလံဒီးဂဲၤထၢၣ်ဒီးဖျီ ပှၤမ့ၢ်အပၢ်ဒဲးကွၢ်တဘျီန့ၣ်သ့ၣ်ညါလံ တၢ်မၤတၢ်ဆၢကတီၢ်ဒိၣ်ဘၣ် လၢနကစ့ပၠးမနၤပၠးန့ၣ် ကၠီအိၣ်ဖိန့ၣ် တၢ်တဲဝဲဒၣ်ဘီသိၣ်တဒုန့ၣ် ကဟဲလူၤတဖိလီၤ. လၢကဟဲလူၤတဖိန့ၣ် ဒီဖိပၢ်ကဲန့ၣ် တၢ်တဲဝဲခးဝဲနၤ ဖိခွါန့ၣ်ခးဝဲပၢ်ဖဲန့ၣ် တၢ်တဲဝဲဒၣ် ဝဲခးဝဲတဘၣ်နၤဧၢ ဘီသိၣ်န့ၣ် တၢ်ညိဖျဲၣ်နၤဧၢ တဘျီန့ၣ်လၢအပၢ်န့ၣ် တၢ်တဲဝဲခးဝဲနၤဧၢ အပၢ်န့ၣ်ခးဝဲဒၣ်ဘၣ်နၤ ခးဒီးဘၣ်ဒီးဘၣ် တၢ်ဆီယၤတဘၣ်တၢ်နီတမံၤ ဒ်သိးကျိချံလဲၤဖျိတဂၢၢ်လၢဝဲဘၣ်ခီ ဒီးခးမ့ၣ်အူပလုၢ် ခးတၢ်လၢကလံၤကျါယဲန့ၣ် ဝဲဒီးဖိပၢ်ကဲန့ၣ် ကၠီထံမၤသးနၤ တဘျီန့ၣ် ပှၤခံန့ၣ် တ့ၢ်လီၤကရီဒီးကျိချံပှၤသၣ်လံနၤ တဘျီန့ၣ် ဘီသိၣ်တဒုန့ၣ် အတၢ်ညိလၢတပီၤကျါဖျိ ပှၤညိလၢတပီၤကျါဖျိန့ၣ် ဟဲညိဒီးဖျီ ဝဲဖါတံၢ်မိၤဆိန့ၣ်ကွၢ်အ့ၣ် ဘၣ်ဒီးတၢ်တဒုဒုနခးလၢကျိချံတၢ်အူတၢ်ပီၤနီၣ်သ့ ဘၣ်ဒီးတန့ၢ်မနၤဧၢ တၢ်တဂၤန့ၣ် အဝံအကျါ ဘၣ်ဒီးဟဲဝဲနုာ်ဖဲတၢ်တဒုအပူၤနၤ သ့ၣ်ညါဘျီန့ၣ် တၢ်တဲဖုပှၢ်ကံန့ၣ် အဘူးလီၤတၢ်လၢအထၢၣ်ပူၤနၤ ဘၣ်အၢဒီးထီၣ်လၢထၢၣ်ပူၤန့ၣ် တၢ်တဲထုးထီၣ်ဝဲဖဲန့ၣ်ပကၠီတဘိနၤ ဖးပျၢရိးတၢ်အူတၢ်ပီနံၤနူနံၤနူန့ၣ် ပှၤလၢန့ၣ်အဖိခွါန့ၣ် တၢ်တဲဒၣ်ပှၤ ကၠီဃာ်ဝဲကျိန့ၣ် ခးဝဲဒီးခးတဘၣ် ခးမ့ၢ်ဘၣ်ဒီးတၢ်တဘၣ်တၢ်နီတမံၤ ပှၤအဖိခွါန့ၣ်မၤသး ခိၣ်ကဖီနၢ်ကဖီပျံၤဝဲတၢ်ကယီကယီလံနၤ ပှၤအဖိခွါန့ၣ် တၢ်တဲဖီၣ်ဃာ်ဝဲအကျိတခိၣ်န့ၣ်ဒီး အစုကပၢၤထံထီၣ်ဖးန့ၣ်နၤ လၢန့ၣ်ဘီသိၣ်တဒုန့ၣ် ဟဲကံၣ်တဖိန့ၣ် ဟဲကံၣ်တဖိဖဲန့ၣ် တထံၣ်ကံထံၣ်ဘိကတုၤန့ၣ် ပှၤဖါတံၢ်မိၤဆိန့ၣ် ရိးတၢ်အူတၢ်ပီန့ၣ် ဝံၤလၢဝံၤလီၤန့ၣ် ဖးပျၢကိးဝံၤလီၤပကၠီဘိန့ၣ် ကိးဝံၤလီၤပကၠီဘိန့ၣ် ပကၠီဘိန့ၣ် အတၢ်လဲၤလူၤတၢ်ဘီသိၣ်ဒုန့ၣ် လဲၤလူၤလဲၤလူၤဘိကတုၤန့ၣ် အတၢ်ဖျီၣ်လီၤဖဲဘီသိၣ်ဒုန့ၣ် ကိာ်ဘိလီၤဖျူ ဘီသိၣ်ဒုန့ၣ် ပှ့ၤတၢ်တဲကိးပသူလံနၤ ကိးပသူဒီးကိးပသူ ကိးပသူဒီးကိးပသူနၤ ယၤဖိန့ၣ်ဘျီန့ၣ် ဖါတံၢ်မိၤဆိန့ၣ် တၢ်တဲအူသူၣ်လီၤဖဲကဒီးဖဲအကျိပျီဖဲန့ၣ် တထံၣ်ခံထံၣ်ဒီး အူသူၣ်လီၤဝဲဝံၤန့ၣ် တၢ်တဲဖးပျၢခးကဒီးဝဲနၤ ခးကဒီးဝဲန့ၣ် တၢ်တဲဘီသိၣ်ဒုန့ၣ် ပှၤတၢ်တဲခိၣ်သဒိပှၢ်ဒီးခိၣ်သဒိပှၢ်န့ၣ် ယၤဖိန့ၣ် ဘီသိၣ်န့ၣ်ရ့းညါပြူ လၢရ့းလီၤတဘျီညါအံၤပြူန့ၣ် အဝံအကလၤန့ၣ် တၢ်တဲမီၤပျၢ်န့ၣ် ဖးမီၤပျၢ်န့ၣ် အဝံအကလၤန့ၣ် ထီၣ်ဖျါသူ သူကထွဲးထီၣ်လီၤနၤ ကထွဲးထီၣ်ဘၣ်ဒီးကက့ၤလၢမိၢ်ပှၢ်ပူၤလီၤ တဲဖိစၢ်န့ၣ် ဘၣ်ဆၣ်သနာ်က့ဒီး ဖါတံၢ်မိၤဆိဒီး ခိးလီၤပာ်ခိၣ်စဘၢၣ်စၢၤလံဒီး ထုးထီၣ်ဖဲထၢၣ်ပူၤန့ၣ် ထံအူထံပီဒီးကပီၤဝဲန့ၣ် လၢတၢ်ကဒံအီၤန့ၣ် ဖးပျၢဖှံဒီး လူဒီးထံအူထံပီန့ၣ်ဖျါန့ၣ် ယၤဖိန့ၣ် ဝဲကိးပသူလံ ကိးပသူတဖျါဖိန့ၣ် တၢ်လီၤဘှံးညါလီၤမၢ်ညါလၢာ်ကၠီနၤ လီၤမၢ်ညါလၢာ်ကၠီလီၤန့ၣ် ပှၤဖိခွါန့ၣ် သူဝဲက့ၤကလၢာ်သးကလဲၤကွၢ်တၢ်မဲာ်သၣ်ချံကျိနၤ တဘျီန့ၣ် အပၢ်တၢ်တဲအီၤကဲဖိခွါ တၢ်ဂ့ၢ်တၢ်ကျိၤဒီးဝံၤလံစ့လံ တၢ်မနုၤကဲဒၣ်မိၤဆိနပျးပၢ်ခံဒီး နတၢ်လဲၤခီဖျိဒီးအိၣ်တဘျုးညါယဲဒီး ဘၣ်မနုၤအဃိလၢတၢ်တနံၤညါအံၤ နဖျါလီၤတိၢ်လီၤဆီလၢနသူၣ်ပျံၤတၢ်သးပျံၤတၢ်ကါတၢ်လဲၣ် တၢ်တဲအီၤ ပျံၤဒ်တပျံၤထဲန့ၣ်တယံာ်ဘၣ် တၢ်တဲအီၤပၢ် ဘၣ်ဆၣ်သနာ်က့ဒီးသးတနီၤယံၤနၤ ဒီးတၢ်တဒုအံၤတၢ်လီၤတိၢ်လီၤလးယသံလံဒီးက့ၤအၢထၢၣ်ဒီးတခါအံၤ တၢ်တယၤတဘၣ်နၤ အပၢ်တၢ်တဲညါဘီၣ်န့ၣ် ပၢ်တဲနကဘၣ်မၤလိန့ၣ် တၢ်ကူၣ်ဘၣ်ကူၣ်သ့လၢပၢ်အိၣ်န့ၣ် ဒီဒူၣ်ဒဲး တၢ်တဲအီၤကဲ ကလူၤဃုယီၢ်ယတၢ်တဂၤမိၢ်ပှၢ်ဒ်နၤ ဒီးအဖိခွါတၢ်တဲအီၤဘျီဒုးမိၢ်ပှၢ်လီၤ အပရၤအံၤမိၢ်ပှၢ်တဝဲဒၣ် ကဂုနမ့ၢ်ထံၣ်န့ၣ် နသ့ၣ်ညါတၢ်တၢ်လီၤတဝဲ တၢ်ဆၢကတီၢ်လီၤဘၣ် ကဂုမုၢ်ကဟးကဒီးန့ၢ်ပှၤဒီး တဘျီန့ၣ်ဟးလူၤဃု လူၤဃု လူၤဃုတဖျါဖိန့ၣ် ထံၣ်လၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် ဖးမီၤပျၢ်န့ၣ် အတၢ်ရ့းလီၤခဲန့ၣ်ပြူ အကလၤလီၤဘှံးလီၤဒံးဘၣ်ဒီး မိၢ်ပှၢ်န့ၣ်လီၤဃံၤညါခဲန့ၣ်ပြူလီၤ ဒီးဖိပၢ်ခဲန့ၣ် လဲၤဃီၤပြီပြီ ယီၤလီၤခီၣ်ခွဲးလီၤခီၣ်ခဲန့ၣ် ထံၣ်ခံထံၣ် ဖးမီၤပျၢ်တဟူးတဂ့ၤလၢၤဒီး ကဲပၢ်တဲကၠီၤထီၣ်တၢ်ဒုးဒံး ကၠီၤထီၣ်တဂၤယဲဒုးဝဲ ကၠီၤထီၣ်ဝဲဖးမီၤပျၢ်န့ၣ် ဟဲက့ၤဟဲက့ၤတုၤဖဲဘီသိၣ်တဒုန့ၣ်အိၣ်လီၤန့ၣ် တၢ်တဲဝဲဒၣ် ပှၤ ခံဂၤန့ၣ်ဒွဲၣ်ထီၣ်ဝဲဘီသိၣ်ဒီးဖးမီၤပျၢ်န့ၣ် မ့ၢ်ပာ်ကဲန့ၣ် ပှၤတဂ့ၤတဝါဘၣ်တၢ်သ့ကၠီယဲ တဘျီတုၤလၢဒွဲၣ်ထီၣ်ဝဲဝံၤလၢဝံၤလၢဘၣ်န့ၣ် ခံဂၤန့ၣ်ဟဲက့ၤလံ ဟဲက့ၤ ဟဲက့ၤ ဟဲက့ၤတုၤလၢအဝဲဒၣ် ခွဲးဖးသးလၢတဝီသးပှၢ်န့ၣ် ပှၤကွၢ်လၢတၢ်မဲာ်ညါန့ၣ် တဝီသးပှၢ်န့ၣ် ဝံအၢထၢၣ်လၢန့ၣ်တဂၤ ပှၤတၢ်တသံတဝါယီၤနၤဧၢ တၢ်ဆဲးလီၤဒီးန့ၣ် ဘၣ်ဒီးတၢ်တဆဲးလၢကတၢၢ်တၢၢ်ယဲဘၣ် တၢ်ဆဲးဝဲဝံၤလီၤဒီး အမါန့ၣ်ကိးပသူလီၤ တၢ်ကွၢ်လၢအမါမဲာ်သၣ်ယဲနၤဧၢ ဟဲက့ၤဃီၤပြီပြီဖျီ တၢ်တဲအီၤဒိၣ်ဖုတဝီသးပှၢ် ဖိဒိၣ်န့ၣ်မၤသးယဲလီၤ အဝဲဒၣ်ဖိဒိၣ်တဂၤဒီး တမံၤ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 ဒံးဘၣ်ဒီး ပှၤတၢ်ဘူၣ်ဂ့ၤနၤဧၢ တဝဲဒၣ်တၢ်ဒီတနိၤယီၤတၢ်န့ၣ်တၢ်ဘၣ် တၢ်မဲာ်သွံၣ်လီၤပှၤယံၤကူဆါယဲဘျါဒီး တဘၣ်ဂီၢ်ဖီဒွဲၣ်ထဲန့ၣ်တၢ်ဘၣ် ကဲမ့ၢ်န့ၣ်က့ၤလၢဒူပူၤသဝီပူၤလၢယၤဝံၤလၢအစ့လီၤ တဝဲဒၣ်ဖု နၢ်ဟူဒီးတၢ်ကိးပသူကိးပတီၤမ့ၢ်လၢတၢ်လူၢ်ဖးဒိၣ်ဖျၢၣ်န့ၣ်ချၢမး ဝဲဝံၤလၢစ့လံတဝဲ ကဲက့ၤတခီတဝဲ ကဲဖိဒိၣ်မုၣ်ဖိဒိၣ်ခွါ က့ၤအိၣ်ဘှံးအိၣ်သါလၢဖါတံၢ်ဒူသဝီနီၢ်သီခံသီနီၤ တၢ်တဲအီၤ နဝၤဒီးက့ၤတကဲဘၣ်တၢ်တဲအီၤ တဘျီန့ၣ်ကွဲထီၣ်ဝဲပှၤဆူးပှၤဆါဒီးက့ၤဝဲလၢတဝီသးပှၢ်ဒူသဝီန့ၣ် က့ၤက့ၤက့ၤတုၤလီၤန့ၣ် တၢ်တဲတဝီသးပှၢ်န့ၣ် တၢ်တဲဒၣ် ကူစါယါဘျါတၢ်ပိာ်ခွါတဂၤန့ၣ် မုၢ်ဝါထီၣ်ဘျီဒီး တဝီသးပှၢ်န့ၣ် အိၣ်ဖှိၣ်လီၤရိဖှိၣ်လီၤ တဲဝဲဒၣ်ပှၤဒူဖိသဝီဖိလၢတၢ်ဂ့ၢ်တၢ်ကျိၤလၢ ဖါတံၢ်မိၤဆိ အဒိၣ်ဖုတဲပၠးအသိးန့ၣ် ဖးမိၢ်ပၠးလံလွဲၢ်လံ ထီၣ်ညၣ်ကျိၤတဲာ်လံ မူဒါစ့လံနၤ မ့ၢ်လၢဟီၣ်ခိၣ်ချၢဒီး တဘၣ်လိၣ်သူၣ်ကိၢ်သးဂီၤတဂ့ၤ မ့ၢ်ဘၣ်သးလဲၤဃုအီၣ်ဃးတၢ် လဲၤဃုအီၣ်ဃးတၢ်သ့လံ တဘျီညါအံၤန့ၣ် ပှၤမ့မ့ၢ်လၢအဒိၣ်ဖုဒီး ပကတဲမးအဖိခွါန့ၣ် ကဲတၢ်တဲအီၤဒိၣ်ဖုတဝီသးပှၢ် အံၤဒုးဝဲမၤစၢၤနၤဝံၤလံ တဲဝဲမူဒါစ့လံတဲဝဲဒၣ် အံၤဒုးကဘၣ်ဖံးကဘၣ်က့ၤဖံးက့ၤမၤဒံး တဲဝဲဒၣ်ဖုအီၣ်ခီၣ်ခီတဲဝဲဒၣ် အါအါဘၣ်ဟ့ၣ်နၤစုဘူးခီၣ်လဲၤယၤဒီး နၤတၢ်အါအါဟဲမၤကလီတကဲထီၣ်ဝဲလဲၣ် အလၤနၤတၢ်တဲအီၤဒိၣ်ဖု နၤလၢပှၤခံဂၤ တမ့ၢ်လၢပှၤယံၤပှၤယီၤဒီး လိၣ်ကီၣ်ကးစုဘူးခီၣ်လဲၤဘၣ် တၢ်တဲအီၤ ပသ့ၣ်ညါနသးလၢဖိသၣ်ခွါလံၤလံၤလၢပလဲၤအိၣ်သကိးလိာ်သးမးမးလီၤ တၢ်ခါတလိၣ်ဘၣ်တဲဝဲဒၣ် နမ့ၢ်ဟ့ၣ်ယၤကုကုယသးတမုာ်ဘၣ်တၢ်တဲအီၤ ယမၤစၢၤဘၣ်နၤန့ၣ် ယသးမုာ်သူၣ်ခုသးခုမး မၤစၢၤဘၣ်ပှၤကညီန့ၣ် ပှၤဝဲတံၤဒီးတဝီသးပှၢ်ဒီးဟ့ၣ်အီၤဒီးတဟ့ၣ်ဟ့ၣ် တဟ့ၣ်အီၤဒီးမၤဘၣ် ဒီးမ့ၢ်န့ၣ်ဒိၣ်ဖုဧၢ တဲဝဲတၢ်ဘျုးဖးဒိၣ်နီၤ တၢ်တဲအီၤ တဘျီန့ၣ် တၢ်တဲဝဲဒၣ်ဖါတံၢ်မိၤဆိ ဒီးအဖိခွါန့ၣ်က့ၤဝဲဒၣ်န့ၣ် မၢဝဲဒၣ်ပှၤဒူဖိသဝီလဲၤဆှၢက့ၤဝဲလၢလ့ၣ်န့ၣ် လၢလၢလၢပှၤဒီမါဝၤခံဂၤန့ၣ် တၢ်တဲဝဲဒၣ်အိၣ်တ့ၢ်ဝဲလၢတဝီသးပှၢ်ကထီၣ်ဘးဖဲန့ၣ်တနွံကိညၣ်လီၤဘျီဒီး တဝီသးပှၢ်ဒီးမၢဝဲပှၤဒူဖိသဝီဖိက့ၤဆှၢဝဲသ့ၣ်သ့ၣ်ခံဂၤလၢလ့ၣ်န့ၣ် ပှၤဒီမါဝၤခဲန့ၣ် ပှၤတၢ်တဲဝဲဒၣ် စံးဘျုးစံးဖှိၣ်ဝဲတဝီသးပှၢ်န့ၣ် တၢ်တဲဝဲဒၣ်တဘျီဘျီန့ၣ် တဘျီန့ၣ် တၢ်တဲတဝီသးပှၢ်ဒီးပှၤဒူဖိသဝီဖိန့ၣ် တဘျီညါဒီးအပှၤဒူဖိသဝီဖိန့ၣ် အိၣ်ပှဲၤက့ၤဒီးတၢ်မုာ်တၢ်ခုၣ် ဒ်သိးလၢညါဒီးတၢ်အၢတၢ်သီတအိၣ်ဘၣ်အသိးန့ၣ် အဝဲအိၣ်ဝဲပှဲၤဒီးတၢ်မုာ်တၢ်ခုၣ်လီၤန့ၣ် တၢ်တဲဖိတဖျၢၣ်ဒီးကတၢၢ်ဝဲဒၣ်ဖဲန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢပှၤအၢဖိဖးမိၢ်ပၠး, ပှၤအၢဖိဖးမိၢ်ပၠးနီၤနီၤ, တၢ်တဲဖိတဖျၢၣ်ဒီးကတၢၢ်ဝဲဒၣ်ဖဲလီၤ. အဃိန့ၣ်န့ၣ် တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါ စီၤဘုၣ်စီၤခါဖိဒံဖိသၣ် သူၣ်ဘီၣ်သးစၢ်ဖီခိၣ်မ့ၢ်အိၣ်ဒီးဝံသးစူၤနီၤနီၤ. အဃိန့ၣ်မ့ၢ်ဘၣ်ကွၢ်ဃဲၤဃဲၤဒီး တၢ်တဲဖိတဖျၢၣ်ဒီးဟ့ၣ်ပှၤတၢ်သိၣ်လိအိၣ်ယဲနီၤနီၤ. ဘၣ်မနုၤဃိလဲၣ် တၢ်လၢပှၤကညီဒီး ဒီမါဝၤအဲၣ်လိာ်သးဒီး တၢ်မတမ့ၢ်လၢပဂ့ၤထဲန့ၣ်တဲဘၣ်မး, ဘၣ်ဆၣ်ဒီးပဟ့ၣ်အဒိအတဲာ်ဖဲတၢ်တဲဖိတဖျၢၣ်အံၤလီၤ. အဃိန့ၣ်ဒၣ် လၢပနီၢ်ဆံးခါဒီးပထံၣ်ဘၣ်ယဲ ပှၤဒီမါဝၤအဲၣ်လိာ်သး မၤဒၢလိာ်သး မၤဆူးမၤဆါသးအိၣ်လီၤမး, ဘၣ်ဆၣ်သနာ်က့ဒီး ပသိၣ်ပသီလိာ်သးတသ့ဘၣ်, ဒိၣ်တုာ်ခိၣ်ပှဲၤခဲလၢာ်လံ. အဃိန့ၣ် မ့မ့ၢ်လၢသူၣ်ဘီၣ်သးစၢ်ဖိဒံဖိသၣ်တနီၤနီၤဒီး သုကနၣ်ဒီး မိၢ်ပၢ်ဒီးမၢပဲာ်ထံနီၤဖးပၠးန့ၢ်သုက့နီၤနီၤ. ဘၣ်မနုၤဃိလဲၣ် တနီၤနီၤဒီမါဝၤတၢ်ဖိသၣ်ခွါခါအါ တချုးအဲၣ်ဖိအဲၣ်မါ တီၢ်စီဆှံသးအိၣ်ယဲဒီး ဒ်သိးယၤယဲလီၤ လၢညါန့ၣ် လၢညါယတဲလၢယမါဒီး တဲဘၣ်န့ၣ်သုမုၢ်ဒံးဧါ, အတဲယမါလၢမၤသးခဲန့ၣ် အိၣ်ဂ့ၤအိၣ်ဝဲ, တဲဃာ်ဘၣ်လၢဖီအီၣ်တၢ်ဒီး ဝဲယမါကယၤလီၤ, နဖီတၢ်သ့ယၤ, ယဖျဲးစ့တံၢ်လီၤ, ယဖီတၢ်စ့တံၢ်ဒီး, ဝဲယမါဆိသး, သးကစၢ်ဖီတၢ်တသ့ဝဲယၤဒီး မ့ၢ်န့ၢ်ဝဲလၢဖီတၢ်သ့ယၤဒီး စ့တံၢ်ဝဲဒီး တုၤလၢအိၣ်လၢမါယဲလီၤလၢပှၢ်ပၠးလီၤစက့ တဘၣ်လၢၤဒီး မုၢ်ပှၢ်က့ဘၣ်ဆဲးက့ၤလဲၤလဲၤဒီး, အဃိန့ၣ်နီၤ ဘၣ်ဃးလၢတၢ်တဲဖျၢၣ်န့ၣ် ဒီပုၢ်ဒီဝဲၢ်သ့ၣ်, ဒ်တဲပာ်နသုအသိးန့ၣ် တၢ်တဲဖိဖျၢၣ်ဒီးမုာ်တမုာ်ဒီးတအဲၣ်ဘၣ်ဘၣ်, အဃိန့ၣ်ဒီး မ့ၢ်မုာ်သုကဟ့ၣ်ပှဲၤမးလဲၣ်ဒီး သု comment ဖဲတၢ်ဖးလၢ်န့ၣ် အမၤတထံၣ်သုကဟ့ၣ်ပှဲၤမးလဲၣ်, အဃိန့ၣ် အံၤဒီးပတၢ်ဆၢကတီၢ်ဒီးလၢာ်လံ, ဘၣ်သးတဲဒ်တဲဒ်နၤ ဘၣ်ဆၣ်သနာ်တၢ်တဲကတၢၢ်ဖဲဒီး ဘၣ်ပတုာ်ညီဖဲဖဲလီၤနၤနီၤ, ကစၢ် history ဒီး တဲလၢအါတပူၤဘၣ်မဲာ်ဆှးယဲၢ် ဒီးအဝဲဒၣ်သရၣ်အိၣ်တဂၤတဲဝဲဒၣ် ဂ့ၢ်ကျိၤမ့ၢ်တဲလၢဘၣ်တဲလၢဂ့ၤလီၤ တဲလၢအကဲထီၣ်ဝဲလဲၣ်, အဃိန့ၣ်ဒီးကဲ, မ်ဝဲဒၣ်တၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဝဲပှဲၤပှဲၤလီၤ, မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ, တၢ်ဘျုးလီၤ.